တၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤ, ဒ်သိးပကဟဲဒီးရ့လိာ်ပသးဒီးအီၤအဃိန့ၣ်လီၤ. တၢ်ဆိကတၢၢ်, ပကဆၢဂ့ၤသကိးကစၢ်ယ့ၣ်ၡူးခရံာ်, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဝဲလၢအိၣ်လၢသရိာ်ပူၤမ့ၢ်ဂ့ၤ, ပဝဲလၢအိၣ်လၢကီၢ်ပူၤသ့ၣ်တဖၣ်အဂီၢ်, ဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပဝဲလၢအိၣ်လၢကီၢ်ချၢမ့ၢ်ဂ့ၤ, လၢကီၢ်ဆၢမ့ၢ်ဂ့ၤ, ဒီးပဝဲလၢအိၣ်လၢ line connection ပူၤကိးဂၤဒဲး, ဂီၤလၢအဂ့ၤ နံၤလၢအဂ့ၤ နၤလၢအဂ့ၤ ဟါလၢအဂ့ၤကိးဂၤဒဲး, မ်သုဘၣ်မုာ်ထီဘိန့ၣ်တက့ၢ်. ဒီးယကဖးဒိကနၣ်လံာ်စီဆှံတဆၢမ့ၢ်ဝံၤ, ဒီးကွဲမုာ်ကစၢ်သးဘိယွၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ဂၢၢ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. ပဃ့ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မး လၢနဆိၣ်ဂ့ၤပှၤအဃိဒီး တနၤညါပမံဘၣ်မုာ်ခုၣ်ခုၣ်, ပှဲၤဒီးလၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တကးဒံးဘၣ်အမဲာ်ညါဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပဒိးန့ၢ်ဘၣ်တၢ်မူသါ လၢနဟ့ၣ်ပှၤအဃိတၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤအီၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ တချုးလၢပလဲၤက့ၤဖံးမၤပအီၣ်ပအီပအိၣ်ပဆိးဒံးဘၣ်ဒီး ကစၢ်သးဘိယွၤဧၢ, ပဟဲဆူကစၢ်သးဘိယွၤအအိၣ် လၢပကကတိၤတၢ်ဒီးနၤ, ဒီးပဆၢနၢ်ဟူစ့ၢ်ကီးကစၢ်ယွၤကလုၢ်ကထါ လၢနကတိၤတၢ်ဒီးပှၤအဃိ, ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ ပကွဲမုာ်ဘၣ်နၤ လၢနကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤက့ၤစ့ၢ်ကီးကစၢ်ယွၤကလုၢ်ကထါလၢပကနၢ်ဟူဘၣ်လၢမုၢ်တဂီၤညါအံၤ, ကမ့ၢ်ဒၣ်ဝဲနတၢ်ကတိၤတၢ်ဒီးပှၤလိၤလိၤ, ဃုာ်ဒီးပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ကစၢ်သးဘိယွၤကဆိၣ်ဂ့ၤက့ၤအီၤ, ဒီးကစၢ်သးဘိယွၤ ကအိၣ်ဒီးအီၤ, ကကတိၤတၢ်ဒီးအီၤ, ဒ်န့ၣ်အသိး ကစၢ်သးဘိယွၤဆိၣ်ဂ့ၤက့ၤစ့ၢ်ကီးတၢ်ထုကဖၣ် လၢမုၢ်တဂီၤညါအံၤ ကသီၣ်ထီၣ်စ့ၢ်ကီး, ကမ့ၢ်စ့ၢ်ကီးတၢ်ဃ့လၢအဘၣ်နသးကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး line connection ဒီးတၢ်ပီးတၢ်လီသ့ၣ်တဖၣ်လၢပကသူစွဲအီၤလၢမုၢ်တဂီၤညါအံၤ, တၢ်ခဲလၢာ်ကလဲၤအသးဘၣ်လီၤဘၣ်စး, ဒီးတၢ်ကလုၢ်သ့ၣ်တဖၣ် ကဆှံဝဲ, ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး ပပုၢ်သရၣ်သရၣ်မုၣ်သ့ၣ်တဖၣ် လၢကွၢ်နံၤပှၤစဲးဖီကဟၣ်သ့ၣ်တဖၣ်စ့ၢ်ကီး ဆိၣ်ဂ့ၤက့ၤအီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး ပဖံဖံလၢကဒ်နံၤပှၤတၢ်, ဒီးမုၢ်တဂီၤညါအံၤ တၢ်ထါ တၢ်စံးထီၣ်ပတြၢၤ လၢကသီၣ်ထီၣ်စ့ၢ်ကီး ကကဲထီၣ်စ့ၢ်ကီးသးဂံၢ်ဘါလၢပဂီၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ် ဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဂၤဒဲးလၢ ဟဲဒီးဘူၣ်ထီၣ်ဘါထီၣ် ဟဲဒီးရ့လိာ်သးဒီးကစၢ်သးဘိယွၤကိးဂၤဒဲး, ဖဲလၢအိၣ်တၢ်လီၢ်တပူၤလၢ်လၢ် ကစၢ်သးဘိယွၤဧၢ, ဆိၣ်ဂ့ၤက့ၤအဝဲသ့ၣ် ဒီးဟ့ၣ်ဘၣ်အီၤသးဂံၢ်ဘါ နီၢ်ခိဂံၢ်ဘါ လၢအတၢ်ဟဲဒီးအတၢ်က့ၤလီၤကမ့ၢ်ဒၣ်ဝဲ တၢ်လီၤဆီလၢအဝဲသ့ၣ်အဂီၢ် ဒီးကဒိးန့ၢ်ဘၣ်စ့ၢ်ကီးတၢ်တမံၤမံၤ, ဒီးကစၢ်သးဘိယွၤ မုၢ်တဂီၤညါအံၤ လၢအတၢ်ဟဲဒီးပာ်စီဆှံအသး သုတကဲထီၣ်တၢ်ခီလီလ့ၤ မ့ၢ်တခီ ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဝံသးစူၤအိၣ်ဒီးပှၤ ပတၢ်ဘူၣ်တၢ်ဘါ စးခီၣ်ထံးအခၢၣ်သးကလဲၤအသးဘၣ်လီၤဘၣ်စး, ဒီးပၢဒီးပၢၤပှၤဒ်တၢ်ဘၣ်နသးလၢခရံာ်မံၤဃိပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. မုၢ်တဂီၤညါအံၤ ထါသီကမ့ၢ်ဝဲဒၣ် 246, 246, ယ့ၣ်ၡူးအဲၣ်ယၤဒၣ်လဲာ်. ပမ့ၢ်ထံၣ်ဒီးပကသးဝံၣ်သကိး ဒီးပကွဲမုာ်ဘၣ်စ့ၢ်ကီး ပသရၣ်သမါသ့ၣ်တဖၣ် လၢကဟဲဒီးစံးထီၣ်ပတြၢၤစ့ၢ်ကီးကစၢ်သးဘိယွၤစ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤ ပသရၣ်သမါ ဒီးပဖံဖံလၢအဆှၢပှၤလၢတၢ်သးဝံၣ်ဒီးတၢ်ဒ့စ့ၢ်ကီးန့ၣ်လီၤ. ဒီးခဲအံၤကဖးဒိကနၣ်လံာ်စီဆှံတဆၢ ဒ်မုၢ်တဂီၤညါအံၤပသရၣ်ဒိၣ်ဃုထၢဃာ်ဝဲအသိးစ့ၢ်ကီးန့ၣ်လီၤ. ဖျါဖဲလူၤကၣ်အဆၢဒိၣ် 16 အဆၢဖိ 27 တုၤလၢ 30, လူၤကၣ်အဆၢဒိၣ် 16 အဆၢဖိ 27 တုၤလၢ 30. ဒီးစံးဝဲဒၣ်, ပၢ်ဧၢ, မ့မ့ၢ်ဒ်န့ၣ်ဒီး ယဃ့ကညးနၤလၢနကမၢအလဲၤဆူယပၢ်ဟံၣ်လီၤ. အဂ့ၢ်ဒ်အံၤ, ယဒီပုၢ်ဝဲၢ်အိၣ်ယဲၢ်ဂၤ, ဒ်သိးအကအုၣ်အသးသပှၢ်ပှၢ်လၢအီၤ, ဒ်သိးအသုတဟဲဆူတၢ်ဆိးကဲၤအလီၢ်ဖဲအံၤစ့ၢ်ကီးတဂ့ၤလီၤ. စီၤအၤဘြၤဟၣ်စံးဘၣ်အီၤ, ပှၤတဖၣ်န့ၣ်အိၣ်ဒီးစီၤမိၤၡ့ဒီးဝံသ့ၣ်တဖၣ်လီၤ. မ်အဒိကနၣ်တၢ်လၢအီၤတက့ၢ်. ဒီးစံးဝဲဒၣ်, တမ့ၢ်ဘၣ်ပၢ်အၤဘြၤဟၣ်ဧၢ, မ့မ့ၢ်ပှၤလၢအသံတဂၤ မံၤဂဲၤဆၢထၢၣ်, ဒီးလဲၤဆူအအိၣ်ဒီးကပီၤယၢ်လီၤက့ၤအသးလီၤ. ကဖးကဒီးတဘျီ ဒီးစံးဝဲဒၣ်, ပၢ်ဧၢ, မ့မ့ၢ်ဒ်န့ၣ်ဒီး ယဃ့ကညးနၤလၢနကမၢအလဲၤဆူယပၢ်အဟံၣ်လီၤ. အဂ့ၢ်ဒ်အံၤ, ယဒီပုၢ်ဝဲၢ်အိၣ်ယဲၢ်ဂၤ, ဒ်သိးအကအုၣ်အသးသပှၢ်ပှၢ်လၢအီၤ, ဒ်သိးအသုတဟဲဆူတၢ်ဆိးကဲအလီၢ်ဖဲအံၤစ့ၢ်ကီးတဂ့ၤလီၤ. စီၤအၤဘြၤဟၣ်စံးဘၣ်အီၤ, ပှၤတဖၣ်န့ၣ်အိၣ်ဒီးစီၤမိၤၡ့ဒီးဝံသ့ၣ်တဖၣ်လီၤ. မ်အဒိကနၣ်တၢ်လၢအီၤတက့ၢ်. ဒီးစံးဝဲဒၣ်, တမ့ၢ်ဘၣ်ပၢ်အၤဘြၤဟၣ်ဧၢ, မ့မ့ၢ်ပှၤလၢအသံတဂၤမံၤဂဲၤဆၢထၢၣ်, ဒီးလဲၤဆူအအိၣ်ဒီးကပီၤယၢ်လီၤက့ၤအသးလီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီး ဆိၣ်ဂ့ၤက့ၤပှၤကိးဂၤဒဲးလၢဒိကနၣ်တၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးမုၢ်တဂီၤညါအံၤ ပှၤလၢကဟ့ၣ်ဂံၢ်ဟ့ၣ်ဘါပှၤဒီးဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါမ့ၢ်ဝဲဒၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ပကစၢ်ခရံာ်သးဘိ အဝဲဒၣ်တၢ်ကတိၤလၢ ထီဘိတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်ဒ်မ့ၢ်ဒၣ် မ်တၢ်ဃူတၢ်ဖိးအိၣ်ဒီးသုတက့ၢ်. အဃိတနံၤအံၤ ပအဲၣ်ဒိးဟံးက့ၤဝဲဒၣ်ကစၢ်ခရံာ်အတၢ်ကတိၤ ဒီးဆၢဂ့ၤဆၢဝါလီၤက့ၤ ပဝဲယွၤအပှၤမုၣ်လၢအိၣ်လၢသရိာ်စိမိၤပူၤမ့ၢ်ဂ့ၤ, လၢဘူၣ်သကိးဘါသကိးတၢ်ဒီးပှၤကိးဒံနီၢ်ဂၤဒဲး, မ်ခရံာ်အတၢ်ဃူတၢ်ဖိး ပပဝဲယွၤအပှၤမုၣ်ကိးဒံနီၢ်ဂၤဒဲးအသူၣ်အသးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ကစၢ်အကလုၢ်ကထါ လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် ဒ်သိးမုၢ်ကပသရၣ်မုၣ်ပှၤပၢၤလီၢ်ဆ့ၣ်နီၤ အဝဲဒၣ်ဃုထၢဝဲဒၣ်အသိးန့ၣ်လီၤ. ဒီးတနံၤညါအံၤတၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဝဲဒၣ် တၢ်တဲအိၣ်တၢ်နာ်တအိၣ်လီၤ. တၢ်တဲအိၣ်တၢ်နာ်တအိၣ်. တဘျီ ပှၤမၤလီၤနံၤတၢ်သ့တဂၤ အမံၤဟူသၣ်ဖျါမး, အဝဲဒၣ်မ့ၢ်ကတိၤတၢ်န့ၣ် အိၣ်ထဲပှၤဘၣ်နံၤဒီးပှၤဘၣ်သူၣ်ဘၣ်သးအီၤ မ့ၢ်မၤဝဲဒၣ်အ concert န့ၣ် ပှၤဟဲအါမးဒ်သိးပှၤကနံၤဘၣ်အဂီၢ်လီၤ. By the way, မုၢ်ကပသးဝဲဒၣ် ယသးခုမးလၢယ့ၣ်ၡူးအဲၣ်ယၤ ယကွၢ်မတၤမးတသးတခု, သးဝံၣ်တၢ်တနီၤမဲာ်ဘံၣ်ခ့ဘံၣ်ခ့, သးဝံၣ်သး ယသးခုမးလၢယ့ၣ်ၡူးအဲၣ်ယၤ ဖဲန့ၣ်ဘျီန့ၣ် ယဲနာ်က့လၢယိၤလၢမဲာ်ညါမ့ၢ်ယပျးတၢ်မနုၤသ့လဲၣ် ယသးခုမးလၢယ့ၣ်ၡူးအဲၣ်ယၤ. စီတနံၤညါအံၤပဝဲသ့ၣ်တဖၣ် ဘျီပသးယၤဒီးပကစၢ်တ like အီၤ အဝဲမ့ၢ်ကတိၤတၢ်တခါဂ့ၤတခါဂ့ၤန့ၣ် ပှၤဘၣ်သူၣ်ဘၣ်သးဘျီန့ၣ် ပှၤနံၤဘၣ်ခဲလၢာ်ဘျီန့ၣ် ပှၤကိးဝဲဒၣ်လၢ joke maker, ပှၤတဂၤအံၤမၤလီၤနံၤတၢ်သ့မး, ဘၣ်ဆၣ်တဘျီအဝဲမၤဒၣ် concert န့ၣ် မၤတၢ်ဒုးနဲၣ်တၢ်ပှၤနံၤဘၣ်ဒီးပှၤကိးဂၤဒဲးသူၣ်ဖှံသးညီဆၢဒီး အဝဲလဲၤနုာ်ဝဲဒၣ်လၢတၢ်လီၢ်ခံဒီး ဝါယာရှော့ဖျဲးသး ဝါယာရှော့ဖျဲးသးဘျီန့ၣ် အဝဲဒၣ် လဲၤဝဲဒၣ်လၢဒီပုၢ်ဝဲၢ်တဂၤအိၣ်တဲဒၣ် ဒီပုၢ်ဝဲၢ် ဟးထီၣ်လၢတၢ်လီၢ်အံၤ ဝါယာရှော့ဖျဲးသး လၢန့ၣ်တဂၤနံၤဘၣ်အီၤ ဆိလၢမၤဟးသး, အဘျီတဲလံတဂၤတနာ် လၢတဲ ဒီပုၢ်ဝဲၢ် ဟးထီၣ်လၢတၢ်တခါအံၤအပူၤ, ဝါယာရှော့ဖျဲးသးလၢ theater တခါအံၤအပူၤန့ၣ်လီၤ. ဘျီပှၤနံၤအါတက့ၢ်ဘျီ အဝဲတဲအီၤ ယတဲပှၤတဂၤခံဂၤတန့ၢ်အဃိန့ၣ် အဝဲဒၣ်လဲၤထီၣ်လၢစံးဘီကိၣ်ဒီး announce ဝဲဒၣ် ဒီပုၢ်ဝဲၢ်သ့ၣ် ဟးထီၣ်ကသကိးလၢတၢ်လီၢ်တခါအံၤအပူၤန့ၣ်တက့ၢ်. အဂ့ၢ်ဒ်လဲၣ်, ရှော့ ဝါယာရှော့ကဲထီၣ်သးတယံာ်လၢၤဘၣ် တၢ်ကပိာ်ဖးတခါခါလီၤ. ပှၤနံၤဘၣ်ဆိကမိၣ်လၢအဝဲမၤဟးသး, နီၢ်ယံာ်ဘျီအဝဲကွၢ်မတၤမးတနာ်အီၤ, မတၤမးတနာ်အီၤဘျီ အဝဲဒၣ်စံၣ်လီၤဃံၤဘျီတဲ ဒီပုၢ်ဝဲၢ်သ့ၣ် ထးထီၣ်လၢတၢ်လီၢ်တခါအံၤအပူၤ, အဂ့ၢ်ဒ်လဲၣ် ဝါယာရှော့ဖျဲးသး ပှၤနံၤဟး ပှၤကွၢ်ထွဲဒီးပှၤနံၤဒီး အဝဲလဲၤတုၤလၢတၢ်လီၢ်တၢ်ချၢဘျီန့ၣ် တၢ်ပိာ်ဖးဒီးဘီဝဲဒၣ်, အဘျီန့ၣ်ပှၤဝဲဒၣ်လၢတၢ်အပူၤသ့ၣ်တဖၣ် ဘၣ်ဒိတနီၤ ဘၣ်ထံၣ်တနီၤ တဲယတဲမ့ၢ်သု သုယတဲတၢ်ခဲလၢာ်သုဆိကမိၣ်ဟးသးန့ၣ် ယတဲတၢ်အနီၢ်ကီၢ်နာ်က့ သုဆိကမိၣ်ဟးသးခဲလၢာ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပဝဲသ့ၣ်တဖၣ် တၢ်လၢပမ့ၢ်ကွၢ်ဝဲဒၣ် လံာ် 3 မိၤၡ့ 19 အဆၢဖိ 17 န့ၣ် တနံၤညါအံၤမ့ၢ်တၢ်တခါလၢယပာ်သူၣ်ပာ်သးက့ၤ ဖဲ 3 မိၤၡ့ ဆၢဒိၣ် 19, 3 မိၤၡ့ ဆၢဒိၣ် 19 ဆၢဖိ 17 န့ၣ် ဖဲပကထံၣ်ဘၣ်လံာ်စီဆှံတဲဒၣ်ဒ်လဲၣ် သးဟ့နဒီပုၢ်ဝဲၢ်လၢနသးကံၢ်ပူၤတဂ့ၤ. တမ့ၢ်လၢအဖျါလၢခိဘၣ်နီၤ, သးဟ့နဒီပုၢ်ဝဲၢ်လၢနသးကံၢ်ပူၤတဂ့ၤ. နဘၣ်သိၣ်ဃီၣ်ပှၤလၢ နဃၢၤဒ်သိးနသုတဘၣ်တၢ်ဒဲးဘးလၢအဃိတဂ့ၤ. တၢ်ပလဲၤခီဖျိဘၣ်ဒၣ်ယၤကံၣ် အတၢ်ဆီၣ်သနံးဝံၤဘျီန့ၣ် ပဝဲသ့ၣ်တဖၣ်ပဒိသူၣ်ဒိသးဘျီန့ၣ် မနၤခီန့ၣ် ယပာ်လီၤဝဲဒၣ်ပှၤဖိနၢ်ပၤတဖျၢၣ်တဖျၢၣ်လၢယသ့ၣ်ညါလၢစးထီၣ်လၢစံးတၢ်မံၤအလီၢ်န့ၣ် ယဆဲးဖိ ကိးန့ၢ်လၢသရၣ်ဒိၣ်တဂၤအဖိ, ယတဲသရၣ်ဒိၣ်, ထံတခါအံၤတနံၤသီပိာ်မးမးနီၤ, နတၢ်ဘါယွၤကၠိန့ၣ် မူခိၣ်မံစူၤန့ၣ်ထံထီၣ်ထဲလဲၣ်, တဲတၢ်ဘါယွၤကၠိထံထီၣ်တဝာ်, အန့ၣ်ဆိသရၣ်ဧၢ, သုကစီၣ် ရွှေ့ကွံာ်နတၢ်ဖိတၢ်လံၤခဲလၢာ်ခဲဆ့, တဲဒၣ်ဒ့ခွါ, နတဲနါစိၤတၢ်ဒ်တမ့ၢ်ဘၣ်လဲၣ်, ယတတဲနါစိၤတၢ်လၢမုၢ်နၤခီဘၣ်, တၢ်တမၤဘူသးဒ်နီတဘျီဘၣ်, အဘျီယတဲကဒီး ဒီးယပုၢ်ဒ့မုၣ်တဂၤ နဲနဟံၣ်ခီၣ်ထီထဲလဲၣ်, တဲဒၣ်ထံမ့ၢ်စူၤနီၢ်ကီၢ်န့ၣ်, တၢ်မ့ၢ်စူၤနီၢ်ကီၢ်န့ၣ် ပိာ်မးန့ၣ် တၢ်ဟံၣ်န့ၣ်ဃီသွါခံသွါလီၤဘျၢလီၤ. အန့ၣ်ဒ် နကြၢးသုးနတၢ်ဖိတၢ်လံၤလၢခီၣ်မူခိၣ်ဘၣ်လံ. အဘျီန့ၣ် ယတဲတၢ်အါတလၢဧါတဲတဘၣ်, ပှၤသံကွၢ်ယၤနအိၣ်ဆူၣ်ကစီဒီဧါ, မ့ၢ်ပှၤဆိကမိၣ်လၢယခိၣ်နူာ်ဟးဂီၤဧါတဲတဘၣ်. အနီၢ်လံပလဲၤခီဖျိဘၣ်အဃိ ပှၤတနာ်ယၤနီတဂၤန့ၣ် ယဟဲက့ၤမံလၢလီၢ်မံခိၣ်န့ၣ် ယသ့ၣ်နီၣ်ဒီးစီၤနိအၤ, ပဖုဖုစီၤနိအၤတဘျီဃီလီၤ. အိ ပှၤတနာ်ဘၣ်ယၤနီတဂၤ ဒီးယမဲာ်ဒီးတမ့ၢ်အီၤ joke maker အမဲာ်အီၤဘၣ်. ဒီးယတဲတၢ် မတၤမးတနာ်ယၤဘၣ်အဃိန့ၣ်ဒီး ယဆိကမိၣ်န့ၣ် အိ တနံၤညါအံၤ တၢ်ကတိၤလၢပှၤတဲတၢ်တဲအိၣ်တၢ်နာ်တအိၣ်န့ၣ် မ့ၢ်စဲဃဲၤလီၤဘၣ်. အဃိန့ၣ် မ့ၢ်တၢ်တဂၤလၢ ကစၢ်ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်စ့ၢ်ကီး လၢတၢ်အိၣ်သးလၢစိၤဆၢကတီၢ်ခဲအံၤ ပကပာ်သူၣ်ပာ်သးက့ၤ တၢ်ဂ့ၢ်တၢတမံၤ လၢပကဒုးသ့ၣ်နီၣ်ထီၣ်လိာ်သကိးပသးန့ၣ် တၢ်ဂ့ၢ်တၢတထံၣ်န့ၣ်မ့ၢ်ဒၣ် လၢပကဟံးန့ၢ်သကိးတၢ်ဂံၢ်တၢ်ဘါန့ၣ် သန့ၤ အခီပညီန့ၣ် တၢ်သန့ၤ သးသမူအတၢ်တာ်, သးသမူအတၢ်တာ်, နခီဖျိလၢနတၢ်ကူၣ်သ့တန့ၢ်ဘၣ်. သးသမူအတၢ်တာ်န့ၣ် နခီဖျိအီၤလၢ နတၢ်ကူၣ်သ့တန့ၢ်ဘၣ်. ပမ့ၢ်ကွၢ်ဒၣ်ဖဲလံာ်ဒၤနံးယ့လး အဆၢဖးဒိၣ် 2, ဒီးတၢ်ဂ့ၢ်တခါအံၤန့ၣ် ယသ့ၣ်ညါပူၤလၢအပူၤကွံာ် 3 နံၣ် 4 နံၣ်န့ၣ် မ့ၢ်ဒၣ် ပတံၤသရၣ်ဒဲ အဝဲဒၣ် ဖးထီၣ်ဝဲဒၣ်လံာ်စီဆှံဒီးတၢ်လၢ အဝဲဒၣ်တဲဝဲဒၣ်တဘျီ ဟီၣ်ခိၣ်စီၤပၤန့ၣ် နမၤအတၢ်မ့ၢ်သ့ဒီးကမၤလၤကပီၤနၤလီၤ. နမၤအတၢ်မ့ၢ်တဘၣ်ဒီးကစံၣ်ညီၣ်နၤန့ၣ်လီၤ. အဃိန့ၣ် မ့ၢ်စဲဃဲၤလီၤ. လံာ်ဒၤနံးယ့လးအဆၢဖးဒိၣ် 2 အဆၢဖိ 27, 28 န့ၣ် ပကထံၣ်ဘၣ်ဒၣ်လၢစီၤပၤ အဝဲဒၣ်မံမီၢ်တၢ် ဒီးအဝဲဒၣ်တဲဝဲဒၣ် အခ့အပှၤ, ပှၤကူၣ်လိာ်တၢ်, ပှၤမၤကူးဖိ, ပှၤလၢအသ့ကွၢ်ဝဲဒၣ်မူကပိာ်လိၤသ့ၣ်တဖၣ် အိၣ်ထဲပှၤကူၣ်ဘၣ်ကူၣ်သ့သ့ၣ်တဖၣ်ကိးဖှိၣ်ဝဲဒၣ်, ဒီးတဲဝဲဒၣ်ဒ်လဲၣ်, မနၤက့ၤယမံမီၢ်တၢ်, ဖးန့ၢ်ယၤအခီပညီ နၤနမံမီၢ်တၢ်ယကသ့ၣ်ညါ, အဃိန့ၣ် ယမံမီၢ်တၢ်ဒီးတမ့ၢ်နကသ့ၣ်ညါ, ဖဲန့ၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် လၢစီၤပၤအတၢ်မံမီၢ်အံၤ စီၤပၤတဲသုဖးန့ၢ်ယၤမ့ၢ်ဘၣ်န့ၣ် ယကမၤလၤကပီၤသု, ယကဟ့ၣ်သုတၢ်ထူးတၢ်တီၤ, ဘၣ်ဆၣ်သုဖးန့ၢ်ယၤမ့ၢ်တဘၣ်န့ၣ် သုကဘၣ်တၢ်စံၣ်ညီၣ်ဒီးသုဟံၣ်ဖိဃီဖိကကဲထီၣ်တၢ်အ့ၣ်အလီၢ်ခဲလၢာ်လီၤ. အဃိန့ၣ် တနံၤညါအံၤ ပှၤကညီ human being တၢ်လၢပှၤကညီန့ၣ် မၤတၢ်သ့အိၣ်အသိးန့ၣ် တၢ်ဆၢကတီၢ်ကအိၣ်ဝဲဒၣ်တဘျီ လၢအစုကတၢၢ် ခီၣ်ကတၢၢ် ကူၣ်တသ့ မၤတဘၣ်န့ၣ် ကဟဲဝဲဒၣ်န့ၣ်လီၤ. အဃိဖဲအဆၢဖးဒိၣ် 2 ဒၤနံးယ့လး အဆၢဖိ 11 န့ၣ် ပကထံၣ်ဘၣ်ဒၣ်လၢတၢ်မနုၤလဲၣ်, ပှၤကူၣ်ဘၣ်ကူၣ်သ့တဖၣ်တဲဝဲဒၣ် စီၤပၤဧၢ, နဃ့တၢ်တမံၤဒ်ကီကွၢ်, အဂ့ၢ်ဒ်လဲၣ် နတၢ်မံမီၢ်န့ၣ် ပသ့ၣ်ညါကသ့ဧါ. ဘၣ်ဆၣ်အိၣ်တခါ ကစၢ်လၢအအိၣ်ဝဲဒၣ်လၢပှၤဖံးလၢ်ညၣ်လၢ်တဂၤဒ်ကသ့ၣ်ညါ စီၤပၤတၢ်မံမီၢ်သပှၢ်ကတၢၢ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပှၤကူၣ်ဘၣ်ကူၣ်သ့လဲၤဆှီၣ်လံ, မၤဝဲတသ့ဘၣ်. ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဆိကမိၣ်တန့ၢ်လၢၤဘၣ်. အဃိဖဲမဟါကထံၣ်ထီၣ်ဝဲဒၣ် ပထံၣ်တၢ်မနုၤမၤသးလဲၣ်. ပလဲၤဝဲဒၣ်ဟံၣ်တဖျၢၣ်ဂ့ၤတဖျၢၣ်ဂ့ၤ, လီၤဆီဒၣ်တၢ် ပဦးစားပေးဝဲဒၣ်ပှၤသးပှၢ်သ့ၣ်တဖၣ်လၢကလံၤဒိအီၤ, ဒီးလၢလဲၤတတုၤက့ၤတတုၤသ့ၣ်တဖၣ်အဖုစံၣ်လီၤ, ယကစိာ်နၤ, အါ လိၣ်ဘၣ်လံၤခွါဧၢ, ယကအိၣ်လီၤလၢဟံၣ်ဖီခိၣ်လီၤ တမ့ၢ်ဘၣ်အဖုဧၢ. အခဲအံၤပဘၣ်ဟဲကူဝဲဒၣ်ထံအိၣ်လၢပကီၢ်လံ, ခဲကဘျီပဟဲတဘူၣ်လၢၤဘၣ်, စံၣ်လီၤ, နမ့ၢ်တစံၣ်လီၤဒုးတညီဘၣ်. ဖဲန့ၣ်န့ၣ် ပဘၣ်တဲအီၤမန့ၢ်ညါ, ဒီးယပာ်သူၣ်ပာ်သး, ပှၤအိၣ်ဝဲဒၣ်ဒ်န့ၣ်ခဲလၢာ်ဃၣ်ဃၣ်လီၤ. ဘျီအဝဲသ့ၣ်တဲဒၣ်ဒ်လဲၣ်, တီအူန့ၣ် သးအိၣ်အနံၣ် 30 40 လံ, ထံဒိၣ်တထီၣ်ဘူးထံအံၤနီတဘျီဘၣ်, အဃိသးကအိၣ်လၢသးလီၢ်လီၤ. အလတၢ်ကီတၢ်ခဲဖးဒိၣ်ညါ, အဃိတနံၤအံၤန့ၣ် အဝဲသ့ၣ်ထိၣ်ဝဲဒၣ်လၢ experience, တၢ်တမၤဘူးသးဒ်နီတဘျီဘၣ်န့ၣ်, ဘၣ်ဆၣ်တနံၤအံၤနအိၣ်မူန့ၣ် တမ့ၢ်အပူၤကွံာ်နံၣ် 30 40 ဘၣ်, နတမ့ၢ်နနောက်ဆုံးသမား မ့ၢ်ပှၤသ့ၣ်တဖၣ်လၢ အလဲၤတၢ်လၢမဲာ်ညါအဃိန့ၣ် ပကထံၣ်ဘၣ်ဝဲဒၣ်လၢတၢ်မၤအသးဒ်လဲၣ်န့ၣ်, အဝဲသ့ၣ်တအဲၣ်ဒိးတူၢ်လိာ်ဝဲဘၣ်လၢအတၢ်လဲၤခီဖျိအယၤ, လၢတၢ်မၤအသးအယၤန့ၣ် အဝဲသ့ၣ်တူၢ်လိာ်ဝဲတန့ၢ်ဘၣ်. အဃိပကထံၣ်ဘၣ်ဒၣ်ဖဲပှၤကူၣ်ဘၣ်ကူၣ်သ့သ့ၣ်တဖၣ်စ့ၢ်ကီးန့ၣ် တၢ်တခါအံၤဒ်အဝဲသ့ၣ်မၤဝဲတဘၣ်. ဘၣ်ဆၣ်ပကထံၣ်ဘၣ်ဒၣ်စီၤဒၤနံး ဖဲန့ၣ်ပှၤကမၤသံပှၤကူၣ်ဘၣ်ကူၣ်သ့ခဲလၢာ်ခဲဆ့လီၤ. စီၤဒၤနံးယ့လးလၢ အတံၤသကိးဖိသ့ၣ်တဖၣ်လၢပာ် တဲဝဲဒၣ်ဒ်အံၤ, က့ၤတဲကစၢ်စီၤပၤ ပကဖးန့ၢ်အီၤတၢ်မံမီၢ်လီၤ. ဖဲန့ၣ်ပှၤပာ်ကတီၢ်ဃာ်စီၤပၤအဖျဲၣ်န့ၣ်လၢပှၤကမၤသံပှၤကူၣ်ဘၣ်ကူၣ်သ့လီၤ. ဖဲန့ၣ်စီၤဒၤနံးယ့လးန့ၣ် အဝဲဒၣ်တဲဝဲဒၣ်အတံၤသကိးသ့ၣ် ဖဲအဆၢဖိ 17, 18 န့ၣ်တဲလဲၣ် ဒီးစီၤဒၤနံးယ့လးလဲၤဆူအဟံၣ်, ဒီးဘိးဘၣ်သ့ၣ်ညါအဂီၢ်မီၢ်, ဒီးစီၤဃနနယၤ, စီၤမံၤၡၤအ့လး, စီၤအ့စၤရယၤ, ဒ်သိးအကဃ့လၢမူခိၣ်ကစၢ်, မူခိၣ်အကစၢ် အတၢ်သးကညီၤလၢတၢ်အိၣ်ခူသူၣ်တမံၤအံၤအဂ့ၢ် လၢပှၤသုတမၤဟးဂီၤစီၤဒၤနံးယ့လး, ဒီးတနံၤအံၤတၢ်လၢပှၤကညီမၤဝဲတသ့တဂ့ၤန့ၣ် မၢကစၢ်ယွၤဟ့ၣ်အီၤတၢ်ခူသူၣ် အဝဲဘါထုကဖၣ် ဒီးလဲၤဝဲဒၣ်, ဒီးတၢ်လၢအဝဲတဲဝဲခဲလၢာ်န့ၣ် ပထံၣ်ဘၣ်ဒၣ် ဖဲအဆၢဖိ 27 ကစၢ်စီၤပၤဧၢ, နတၢ်မံမီၢ်တၢ်ခူသူၣ်တခါယဲနာ်က့တသ့ၣ်ညါဘၣ်, ဘၣ်ဆၣ်ကစၢ်လၢယဘါတဂၤန့ၣ် လီၣ်ဖျါတီၢ်တ့ၢ်လံ တၢ်လၢနမံမီၢ်သ့ၣ်တဖၣ်ခဲလၢာ်ခဲဆ့ လၢယၤလံန့ၣ်လီၤ. ကတဲနၤစ့ၢ်ကီး ခီဖျိလၢယၤန့ၣ်လီၤ. အဃိန့ၣ် တနံၤညါအံၤပဝဲ လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပဘၣ်ပာ်သူၣ်ပာ်သး, တနံၤညါအံၤတၢ်မၤအသးတခါဂ့ၤတခါဂ့ၤ မ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပှၤ, ပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ် လၢထိၣ်ကဆှၣ်လီၤက့ၤပသး, ဒီးဒိးပၢဒိးဆှၢက့ၤပသး လၢကစၢ်အကလုၢ်ကထါန့ၣ်လီၤ. မ့မ့ၢ်ပလဲၤလၢပတၢ်သ့တၢ်ဘၣ် Titanic ကဘီ, အဝဲသ့ၣ်တဖၣ်လဲၤလၢတၢ်သ့တၢ်ဘၣ်အဃိန့ၣ်, မုၢ်မဆါတနံၤအံၤကဲထီၣ်ဝဲဒၣ်တၢ်အဒိအတဲာ် လၢပဘၣ်မၤလိက့ၤန့ၣ်လီၤ. အဃိလံာ်ကတိၤဒိ အဆၢဖးဒိၣ် 3 အဆၢဖိ 7 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. တဘၣ်ကူၣ်သ့လၢနမဲာ်ဒၣ်နဲတဂ့ၤ, ကဲထီၣ်ပှၤလၢအကူၣ်တၢ်သ့လၢနမဲာ်ညါဒၣ်နဲအပူၤတဂ့ၤ, ပျံၤယွၤ, ဒီးဟးထီၣ်ကွံာ်လၢတၢ်အံၤအအိၣ်န့ၣ်တက့ၢ်. အဃိန့ၣ် ယမ့ၢ်တဲဒ်န့ၣ် သ့ၣ်နီၣ်ထီၣ်က့ၤဒၣ် ဖဲပအိၣ် BTh final အနံၣ်န့ၣ် ပတံၤသကိးမုၣ်တဂၤ အဝဲဒၣ်ဘါဝဲဒၣ်တၢ်စံးဘျုးစံးဖှိၣ် လၢခ့ယလိာ်, ဒီးပဝဲသ့ၣ်တဖၣ် ပပာ်ကီလၢအဝဲသ့ၣ်က့ၤကွဲးပှၤယၤယဲၢ် ပတံၤသကိးသရၣ်တဂၤယဲၢ် ဒီးအဝဲသ့ၣ် ပက့ၤခဲလၢာ်ခဲဆ့လွံၢ်ဂၤ, ဒီးပက့ၤထံၣ်လိာ်ဝဲဒၣ်လၢဒၣ်အူဖဲန့ၣ်န့ၣ် ပထံၣ်ဘၣ်လၢပဘၣ်ဒီထီၣ်ဝဲဒၣ် အဝဲသ့ၣ်အစဲးချံ ဘၣ်ဒီ 3 နၣ်ရံၣ်ဒံး ဒီးပဒီစဲးချံဘျီ, တၢ်နဒီစဲးချံအါတက့ၢ်ဒီးပှၤမံခ့လီၤ. ပှၤတၢ်ကိၢ်ဒီး ပှၤမံခ့လီၤ. ဖဲန့ၣ်ယကွၢ်စဲးချံသမါနာ်က့, အဝဲဒၣ်မီမီစဲးလံာ်ဘျီ တၢ်ကမိၣ်မံသးကအီကအီဘျီ ယဲန့ၣ်ယကွၢ်ဘျီ ယသးကညီၤ, အဘျီယတဲအူလ့ စဲးလံာ်မၤနၢ်ခဲလၢာ်, တဲဘၣ်မးမခဲအူမ့ၢ်ဒံၣ်လိာ်ခါလံ ကိးလိုက်တာနဲ့ စဲးလံာ်ကလိဒံၣ်လိာ်တ့ၢ်သွါဒီး ကျွန်တော်မၤမယ် ဦးလေး အေး ဖဲန့ၣ်ဘျီဒၣ် အဝဲသိၣ်လိဃာ်ပှၤအနံၤဒၣ်ဘျၢ, ယမီစဲးလံာ်ဘျၢလီၤ, ထံကျိက့ၣ်နာ်က့ယတၢ်ဘျၢလီၤ. အဃိန့ၣ် ယသ့ၣ်နီၣ်ဒီးပှၤဒီဒီပှၤမံဘျီပှၤကွၢ် ကၢၤတခါဘူၣ်လီၤနီၤ, မံမံကွၢ် အံၤကၢၤတခါဘူၣ်လီၤနီၤ, ကဘူၣ်လီၤသၢ, တၢ်ပှၤသိၣ်လိတၢ်နဘၣ်ကိးဂၤနပျိာ်လီၤန့ၣ် ထံကျိက့ၤဘၣ် နသိၣ်လိနဘၣ်ကွံာ်ဒ်လဲၣ်ဒ် ယဲစဲးချံဒ်လဲၣ်တၢ်ဘျၢဘျၢလီၤထံကျိက့ၤ, နီၢ်ကဘၣ်ကွံာ်သးဒ် ယဲတၢ်လဲၤလီၤဘျၢဘျၢလီၤလိၤလိၤတဲာ်ကၢၤခဲလီၤတၢ်, အဘျီန့ၣ် ပှၤသးသ့ၣ်တဲလဲၣ် ဟ့ၣ် ကိးပၢၤလီၤက့ၤစဲးချံသမါ, ပှၤမၢစဲးချံတမ့ၢ်ဝဲဒၣ်, စဲးချံသမါမ့ၢ်ဝဲဒၣ် အဲၣ်လီၤလးန့ၣ်လီၤ. အဃိသတးန့ၣ် ကိးပၢၤလီၤစဲးချံ, ဖဲန့ၣ်ယမၤလိန့ၢ်တၢ်လၢအပျဲၢ်အဘီၣ်သ့ၣ်တဖၣ်လၢလဲၤတၢ်ဒီးခရံာ်န့ၣ် ဘၣ်ကိးပၢၤလီၤခရံာ်န့ၣ်လီၤ. အဃိတနံၤအံၤမ့မ့ၢ်လီၤလၢနတၢ်ကူၣ်ဘၣ်ကူၣ်သ့, ထံကျိတၢ်ဒိၣ်ထဲအဘျၢထီဘိဘၣ် ကက့ၤတဘျီဘျီ အက့ၤကိၢ်တဘျီ, အဃိန့ၣ်တနံၤအံၤပှၤမၢသးသမူအတၢ်လဲၤ, မ့တမ့ၢ်ကစၢ်ခရံာ်ပၢၤလီၤဒီးဆှၢနၤန့ၣ်, တနံၤညါအံၤ နတုၤတဝဲဘၣ်, တနံၤညါအံၤနလဲၤတၢ်လၢနတၢ်ကူၣ်ဘၣ်ကူၣ်သ့ ပှၤကူၣ်ဘၣ်ကူၣ်သ့ဒုက္ခရောက်, နလဲၤတၢ်လၢနတၢ်ပာ်ထီၣ်ထီသး ဒ်သိးထဲထဲန့ၣ် တနံၤနဘၣ်ကီဘၣ်ခဲလီၤ. အဃိတနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် သးသမူတၢ်လဲၤန့ၣ် တဘၣ်ထိၣ်အီၤလၢန experience တဂ့ၤ, တဘၣ်ထိၣ်အီၤလၢနတၢ်ကူၣ်သ့ကူၣ်ဘၣ်တဂ့ၤ. မ့မ့ၢ်တခီတနံၤညါအံၤ ကစၢ်ခရံာ်ကမ့ၢ်ဝဲဒၣ်ပကဘီခိၣ်, ဒ်လံာ်ယိၤဟၣ်အဆၢဒိၣ် 10 မ်ခရံာ်မ့ၢ်ဝဲဒၣ်ပှၤကွၢ်သိလၢအဆှၢပှၤ, ဒီးလဲၤတၢ်လၢပမဲာ်ညါဒီးပဝဲသ့ၣ်တဖၣ်န့ၣ် ပကအိၣ်ဒၣ် ပှၤလၢအပိာ်ဝဲဒၣ်ပကစၢ်အခံ လၢတၢ်လဲၤတၢ်ဒီးအီၤန့ၣ်တက့ၢ်. တၢ်ဂ့ၢ်ခံထံၣ်တထံၣ် လၢပကဒုးသ့ၣ်နီၣ်ထီၣ်လိာ်သကိးပသးန့ၣ် ခီဖျိလၢတၢ်မၤအသးဒ်တဃိ, တၢ်ကွၢ်ဆၢၣ်မဲာ် တၢ်ဆီၣ်သနံးသ့ၣ်တဖၣ်အဃိန့ၣ် ပမၤလိန့ၢ်ဒၣ် ယွၤအတၢ်ဝံသးစူၤအဖိအလံၤန့ၣ်လီၤ. ယွၤအတၢ်ဝံသးစူၤအဖိအလံၤန့ၣ်လီၤ. ပကကွၢ်ဝဲဒၣ်ဖဲလံာ်မးသဲ, မးသဲအဆၢဖးဒိၣ် 13, အဆၢဖိ 24 ဒီးဆူညါန့ၣ် ကစၢ်ခရံာ်ဟ့ၣ်ဝဲဒၣ်တၢ်အဒိတဲာ်ဝဲဒၣ်တခါ, တဲဝဲဒၣ် ပှၤဖှံတၢ်တဂၤန့ၣ် လဲၤဒီးဖှံလီၤဝဲဒၣ် ဘုစူၣ် လၢအစံၣ်ပျီပူၤလီၤ. ဒီးဖဲပှၤဖှံတၢ်အံၤဟဲက့ၤလၢမုၢ်နၤအဆၢကတီၢ်န့ၣ် တဲဝဲဒၣ် ပကထံၣ်ဘၣ်လၢပှၤအၢလၢအမ့ၢ်ဒုၣ်ဒါတဂၤလဲၤဖှံလီၤဝဲဒၣ်နီၢ်ဆံးစၢ်န့ၣ်လီၤ. တုၤအဆၢကတီၢ်ဘၣ်ဒီးဘု ဒီးနီၢ်ဆံးစၢ် မဲထီၣ်ဝဲဒၣ်ဒ်သိးသိးန့ၣ်လီၤ. အဃိန့ၣ် အပျဲၢ်အဘီၣ်သ့ၣ်တဖၣ်ဟဲက့ၤတဲဝဲဒၣ် အကစၢ်န့ၣ် မ့ၢ်ပဘၣ်လဲၤထဲးထီၣ်နီၢ်ဆံးစၢ်လၢစံၣ်ပျီပူၤဧါ. ဖဲန့ၣ်အကစၢ်တဲ မၤတဂ့ၤ, ကဒိၣ်ထီၣ်မဆါဒ်သိးသိး, ဒီးတၢ်လၢအကစၢ်တဲဝဲဒၣ်န့ၣ် တဲဝဲဒၣ်ဒ်လဲၣ်. ဖဲပမ့ၢ်ကွၢ်ဒၣ်တၢ်ကတိၤဖိန့ၣ် သုကထဲးထီၣ်ကွံာ်ဘၣ်ဖုး ယဘုအထူၣ်န့ၣ်လီၤ. တနံၤအံၤကစၢ်ယွၤသ့ပာ်လုၢ်ပာ်ပှ့ၤအဖိအလံၤသ့ၣ်တဖၣ်, ဒီးခဲအံၤကစၢ်ခရံာ်တဟဲက့ၤလီၤဒ်န့ၣ် တၢ်ဂ့ၢ်န့ၣ်မ့ၢ်ဒၣ်ခိးဝဲဒၣ် မ့ၢ်အဖိအလံၤသ့ၣ်တဖၣ် ကပီၢ်ယၢ်လီၤအသးအဂီၢ်န့ၣ်လီၤ. ဘၣ်မနုၤအဃိပဘၣ်တဲဒ်လဲၣ်. ပမ့ၢ်ကွၢ်ဒၣ်ဖဲ 1 မိၤၡ့ စီၤနိအၤ, ကစၢ်ယွၤကိးထီၣ်အခါန့ၣ် အသးအိၣ်နံၣ် 500, ဒီးကစၢ်ယွၤမၢအဘီဒီးကဘီန့ၣ်, ပကထံၣ်ဘၣ်ဝဲဒၣ်ဖဲအသးအိၣ်နံၣ် 600 အဆၢကတီၢ်န့ၣ်, စီၤနိအၤထံလုၢ်ဘၢတၢ်လံန့ၣ်လီၤ. အဃိကစၢ်ယွၤဟ့ၣ်ဝဲဒၣ်တၢ်ဆၢကတီၢ်အနံၣ် 100 လၢပှၤကမၤသကိးတၢ်ဒီးပှၤကနုာ်လီၤလၢကဘီပူၤန့ၣ်လီၤ. ဘၣ်ဆၣ်လီၤကမၢကမၣ်ဒိၣ်မး မတၤမးတနုာ်လီၤလၢကဘီပူၤအနံၣ် 100 အတီၢ်ပူၤဘၣ်. အဃိယတဲ ယဆဲးဆဲးဖိဘျီန့ၣ်, တၢ်အၢခါထီၣ်ယၤလၢပှၤတနာ်ယၤနီတဂၤ, ပှၤတကနၣ်ယၤနီတဂၤဘျီ ယတဲအ့ၣ်, အအံၤမ့ၢ် ယတဲတဲပသ့တၢ်န့ၣ် တၢ်ဘှံးပသ့သး, ဖဲန့ၣ်ဘျီဒီပုၢ်ဝဲၢ်တဂၤလၢယတဲ တၢ်မ့ၢ်ဘှံးသးအိၣ်အထံသၢ, အတၢ်အံၤတၢ်ကီတၢ်ခဲဖးနးယၤ, အဃိန့ၣ်ပသးတစူၤလၢၤ, ယက့ၤမံလၢယလီၢ်မံခိၣ် ယတဲယမါ, တၢ်တဂီၤတနာ်ယၤဘၣ်, ယသးလီၤဘှါညါ, ယတမ့ၢ်စီၤနိအၤအဃိ, မ့မ့ၢ်စီၤနိအၤဒ် မ့ၢ်အိၣ်ဘူးဒ်တမ့ၢ်တၢ်လၢအကညီနီတဂၤ, အဃိန့ၣ် တနံၤအံၤ မ့မ့ၢ်ကစၢ်ယွၤတမ့ၢ်သးစူၤနီၢ်ကီၢ်ပဝဲသ့ၣ်တဖၣ်အဖိလံ မ့ၢ်ကပီၢ်ယၢ်လီၤအသး, မ့ၢ်ကပီၢ်ယၢ်လီၤအသးန့ၣ် ကစၢ်ခရံာ်န့ၣ် နမ့ၢ်ကွၢ်တၢ်လၢလံာ်စီဆှံပူၤန့ၣ် နံၣ် 2000 တဘျီတၢ်ဆီတလဲမၤသး, 2000 တဘျီတၢ်ဆီတလဲမၤသး, ဒီးပှၤတဲဝဲဒၣ်ကစၢ်ခရံာ်ကဟဲက့ၤဖဲအနံၣ် 2000, ဘၣ်ဆၣ်တုၤခဲအံၤဘၣ်မနုၤတဟဲက့ၤလဲၣ်, 2024 အဝဲဟ့ၣ်ပှၤ extra gift, ပမ့ၢ်တဲလၢ phone ကျိာ်, အဝဲဒၣ်ဟ့ၣ်ဝဲဒၣ်မနုၤလဲၣ်, အပိာ်က့ၤ, ဒ်သိးပှၤထူဖိ အပိာ်က့ၤ, မ့ၢ်ပှၤသ့ၣ်တဖၣ်အံၤကပီၢ်ယၢ်လီၤအသး အခဲအံၤအပိာ်စၢ်ကစၢ်ခရံာ်မ့ၢ်ဟဲက့ၤဆိကမိၣ်ကွၢ်, အခဲအံၤ ကစၢ်ခရံာ်မ့ၢ်ဟဲက့ၤခဲအံၤအပိာ်စၢ်ဆိကမိၣ်ကွၢ်, တၢ်ဖဲထံဒိၣ်တၢ်, နီၢ်ထံထီၣ်ဝဲဒၣ်ကိးဝဲဒၣ်နၣ်ယံၤ ကိးဝဲဒၣ်တမူထူၣ် တုၤလၢမဆါခီ 12 နၣ် ထံထီၣ်ရူၤရူၤရူၤဆၢကတီၢ်န့ၣ် နဟးလူၤမၤစၢၤပှၤညီန့ၣ် ပှၤလိၣ်တၢ်မၤစၢၤပိာ်စၢ်တဒ်သိးသိးနီတဂၤဘၣ်. အဃိကစၢ်ခရံာ်မ့ၢ်ဟဲက့ၤဘၣ်ဖု ခဲအံၤပမ့ၢ်ဘၣ်ကဲကဲကဲ ကစၢ်ခရံာ်ဟဲက့ၤလံ နတဲဒီးပှၤဘၣ်ကနၣ် တနီၤနီၤနကဘၣ်ဖုးဟ့ၣ်တမ့ၢ်ဘၣ်ကစၢ်ခရံာ်ဟဲက့ၤလံ. မ့မ့ၢ်ဒၣ်မျက်စိတမဲ့လှဲတဘျဲၣ်ဒ်ယဆိကမိၣ်ဘၣ်တဘၣ်. အဃိန့ၣ် လီၤပျံၤလီၤကမၢကမၣ်ဒိၣ်မးဒီး ယတဲဒၣ်ဒ်ယသ့ၣ်နီၣ်ထီၣ်က့ၤ အက့ၤလၢသဝီတဖျၢၣ် အိၣ်လၢပီၣ်လဲၣ်ကနံၤလီၤ ဒီးတၢ်ကွဲးတခါအံၤဒ်ယံာ်လံ. အဝဲသ့ၣ်န့ၣ် တနၤန့ၣ် နၢ်ဟူဝဲကလံၤအူ ဒီးတၢ်သီၣ်ဝူ နၢ်ဟူဝဲဒၣ်ကလံၤအူဒီးတၢ်သီၣ်ဝူဘျီန့ၣ် အိၣ်တၢ်တခါအံၤတၢ်မၤန့ၢ်ယၤသးလၢကိးဒၣ် မ့ၢ်ဒၣ်တၢ်အၢၣ်ဟဲခံလီၤ, ဒီးမ့ၢ်ဒၣ်ကလံၤမုၢ်ကအူလီၤ. အဃိန့ၣ် အဝဲသ့ၣ်တဖၣ်တပလီၢ်သး ဘၣ်ဆၣ်တၢ်မၤအသး လၢတၢ်မနုၤလဲၣ်န့ၣ် တဲဝဲဒၣ် ကလံၤတခါန့ၣ် ဟဲစိာ်ဃုာ်ဒီးကပံာ်တနိန့ၣ် အဘျီဖိဘၢလီၤသဝီတခါဒီတဖျၢၣ် မတၤမးတမူကဲထီၣ်ပှၤခူၣ်လီၤမူသံအီၤကိးဂၤဒဲးလီၤ. ခဲယမဲသ့စ့ၢ်ကီးဒ်န့ၣ်လီၤ. ကစၢၢ်လး ပှၤဟးမၤဂၤ 200 ဘျဲၣ် ခူၣ်လီၤမူဒံးလီၤ. လဲၤတုၤဖျဲးပှၤတဲတဘၣ်ဘၣ်. အဃိန့ၣ် ယဆိကမိၣ်က့ၤ ပဝဲသ့ၣ်တဖၣ်အခဲအံၤ မ့မ့ၢ်ဒၣ်တၢ်ဆၢကတီၢ်သတူၢ်ကလာ် လၢမ့မ့ၢ်ဒၣ်ပသံန့ၣ် ပသံသ့အံၤန့ၣ် ပဝဲသ့ၣ်တဖၣ်ပပိာ်စၢ်ခွဲးဖိကဟဲထီၣ်ဒ်လဲၣ်နီၤ. အဃိန့ၣ်တဲဒၣ်လၢခံအနံၣ် 30, 40, 50 ပှၤလဲၤခူၣ်ထီၣ်က့ၤဝဲဒၣ် ဝ့ၢ်သ့ၣ်တဖၣ် လဲၤထံၣ်က့ၤဝဲဒၣ် ဝ့ၢ်တဖျၢၣ်လၢပီၣ်လဲၣ်ကနံၤဘျီန့ၣ် လဲၤခူၣ်ထီၣ်ဝဲဒၣ်ဘျီန့ၣ် ထံၣ်ဝဲဒၣ်ဝ့ၢ်အခိၣ်ဒူ လၢအကျါန့ၣ် လီၤကမၢကမၣ် ပှၤကညီသ့ၣ်တဖၣ်န့ၣ် အယုတ်ကျွင်းန့ၣ် ပှၤကညီသ့ၣ်တဖၣ် အယုတ်ကျွင်းတၢ်ကပံာ်တီၢ်ဘျီန့ၣ် အိၣ်ဒံးယုတ်ကျွင်းန့ၣ် တဲဝဲဒၣ်တနီၤနီၤန့ၣ် ပှၤထံၣ်ဝဲဒၣ်လၢ အဝဲသ့ၣ်အိၣ်လၢ ပှၤခူၣ်ဘျီန့ၣ် ပှၤထံၣ်အိၣ်လၢမၣ်တ့ၣ်ခိၣ်အမဲာ်ညါ အခီပညီန့ၣ် အိၣ်လၢမၣ်တ့ၣ်ခိၣ်အမဲာ်ညါဘျီ ဖီၣ်ဃာ်ဝဲဒၣ်အနၢ်ဒံဖိဒံဒီးအီၤ တၢ်တဂ့ၤကမ့ၢ်ဒၣ်လၢလီၢ်အသးခါ ထံလုၢ်ဘၢကွံာ်အီၤဒီး အဝဲဒၣ်အယုတ်ကျွင်းဖိအိၣ်တ့ၢ်ဒ်န့ၣ်လီၤ. တနီၤနီၤန့ၣ် ပှၤထံၣ်ဝဲဒၣ်လၢအဝဲသ့ၣ် မိၣ်ဃာ်ဝဲဒၣ်ပျီဒံ အယုတ်ကျွင်းဖိအိၣ်တ့ၢ်ဒ်န့ၣ် ပှၤတဂၤအံၤကမ့ၢ်ဒၣ်ဖဲအိၣ်တၢ်အီၣ်တၢ်အခါန့ၣ်လီၤ. ပှၤတနီၤနီၤန့ၣ် ပှၤထံၣ်ဝဲဒၣ်စိာ်ဝဲဒၣ်ဒီးဆွဲက့ဖိ, စိာ်ဝဲဒၣ်ဆွဲက့ဖိဒီး ခးထီၣ်ဝဲဒၣ်အခီၣ်ကါဖိ, ဒီးပှၤကွၢ်ဆွဲက့ဖိတၢ်မနုၤ အအံၤကမ့ၢ်ဒၣ်လၢလဲၤစ့အဆၢကတီၢ်န့ၣ်လီၤ. ဒီးပှၤကွၢ်ဝဲဒၣ်လီၤ တနီၤနီၤပှၤထံၣ်ဝဲဒၣ်ကတဲာ်လိာ်ပှၤမံခံဂၤ ဖျါဝဲဒၣ်လၢအပိာ်မုၣ်တဂၤအပိာ်ခွါဒီး ဘၣ်သ့ၣ်သ့ၣ်ကမ့ၢ်ပှၤသ့ၣ်တဖၣ်အံၤဖဲလူၤဘၣ်အသးလၢတၢ်မုာ်တၢ်ပၢၢ်အဆၢကတီၢ်လီၤ. ယဆိကမိၣ်က့ၤအခဲအံၤ တၢ်အိၣ်သးအယၣ် ပဝဲသ့ၣ်တဖၣ်တၢ်မၤအသးသတူၢ်ကလာ်ဒ်သိးပဝဲသ့ၣ်တဖၣ်ပသံသ့အံၤမ့ၢ်အိၣ်န့ၣ် သုသးမံၤယၤကွၢ် မ့ၢ်သုယုတ်ကျွင်းကအိၣ်တ့ၢ်ဒ်လဲၣ်. မ့မ့ၢ်ဘၣ်ဖုးလၢအက့ၤပဘါယွၤဒီးစီၣ်ဒဲးလံာ်စီဆှံဒီး ဆ့ၣ်နီၤတမီၢ်ကြီဒံး ပှၤတဖုဖဲအဘါယွၤအခါသံန့ၣ်လီၤ. တဆိဘၣ်. ဘၣ်ဆၣ်မ့ၢ်အိၣ်ဝဲဒၣ်လၢနဖီၣ်ဃာ်ဝဲဒၣ် phone ဖိဒီးနကွၢ်ဒံးနသံယုတ်ကျွင်းဖိဒံးအခါမး တၢ်တလဲကွၢ်ဝဲဒၣ် phone ခါသံဧဲ အခြေအနေတဂ့ၤဘၣ်. အဃိန့ၣ် တနံၤညါအံၤ ပာ်သူၣ်ပာ်သး ကစၢ်ခရံာ်တဟဲက့ၤဒံးဘၣ်. ဟ့ၣ်နၤတၢ်ဆၢကတီၢ်လီၤ. အဃိန့ၣ် စီၤနိအၤအနံၣ် 100 မတၤမၤတပာ်, အန့ၣ်အနံၣ် 100 အဃိ, အခဲအံၤဝဲပစိၤန့ၣ် ခရံာ်မ့ၢ်ဝဲဒၣ် တၢ်အိၣ်ဖှိၣ် မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ် လၢပဝဲသ့ၣ်တဖၣ်ကိးဂၤဒဲး ပှၤလၢအသ့ၣ်ညါခရံာ်တဂၤတဂၤအံၤန့ၣ် မ့ၢ်ပှၤလၢအိၣ်လၢ saving boat, တမ့ၢ်တံၤဒဲးအဘိပူၤ, မ့မ့ၢ်တံၤဒဲးအကဘီဒုးကဲထီၣ်ပျီစမါလီၤ. အဝဲအကဘီတဘ့ၣ်န့ၣ် ဘီဃာ်ဝဲဒၣ်အတၢ်န့ၣ် မၤဃာ်ဒၣ်လၢအိၣ်ဘျီန့ၣ် အဝဲဒၣ်ခဲအံၤဒုး ထံဟဲက့ၤဖျါထီၣ်အံၤမးဧၢ. ဆိတနံၤအံၤန့ၣ် ပှၤလၢပဘၣ်ဆၢကတီၢ်ခဲအံၤန့ၣ်မ့ၢ်ဒၣ် ပကဘၣ်အိၣ်လၢ saving boat လၢမ့ၢ်ဒၣ်ခရံာ်မ့ၢ်ကဘီခိၣ် သးသမူ တၢ်လဲၤဆူညါလီၤ. အနံၣ် 2014 နံၣ်လံ. မ့ၢ်အခဲအံၤနအိၣ်လၢတၢ်ချၢ မ့ၢ်နအိၣ်လၢ တၢ်အုၣ်က့ၤခီၣ်က့ၤအကဘီအပူၤလံလဲၣ်. ပှၤကညီဖိခွါကဟဲက့ၤတတဲဆိဘၣ်. ဘၣ်ဆၣ်တနံၤညါအံၤ အရ့ဒိၣ်လၢနအိၣ်တၢ်အလီၢ်အံၤ မ်ကမ့ၢ်ဝဲဒၣ် လၢတၢ်အုၣ်က့ၤခီၣ်က့ၤအကဘီပူၤ လၢတနံၤညါအံၤ တၢ်မၤသးသတူၢ်ကလာ်သတူၢ်ကလာ်သ့ၣ်တဖၣ်န့ၣ်တက့ၢ်. အဂ့ၢ်ဒ်လဲၣ် ပကထံၣ်ဝဲဒၣ် တနံၤညါအံၤ တၢ်မၤသးသ့ၣ်တဖၣ်အံၤ မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ ပမ့ၢ်ကွၢ်မးသဲ 29 အဆၢဖိ 6 ဒီးဆူညါန့ၣ် ကစၢ်ခရံာ်အတၢ်ကတိၤ လၢဒုးသ့ၣ်နီၣ်ထီၣ်က့ၤပှၤအဃိ ဘၣ်ဆှဲတန့ၢ်ဘၣ်. ပဘၣ်အိၣ်ကတဲာ်ကတီၤသးလၢတၢ်အၢကတၢၢ်, ဒီးပကဘၣ်အိၣ်မူအဂ့ၤကတၢၢ်န့ၣ်လီၤ. တၢ်ကတိၤခံခါဒ်မ့ၢ်တၢ်တခါလၢအကၠါတစဲး, ပကဘၣ်အိၣ်ကတဲာ်ကတီၤသးလၢတၢ်အၢကတၢၢ်, ဒီးပကဘၣ်အိၣ်မူအဂ့ၤကတၢၢ်လီၤ. မးသဲအဆၢဒိၣ် 24 အဆၢဖိ 6 ဒီးဆူညါန့ၣ် ပကထံၣ်ဘၣ်ဒၣ်တၢ်ကတိၤဖိတဖျၢၣ် လၢကစၢ်ခရံာ် အဝဲဒၣ်ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်, တဲဝဲဒၣ်ဒ်လဲၣ်. ပကထံၣ်ဘၣ်ဝဲဒၣ် လၢလံာ်စီဆှံပတဲဒ်လဲၣ်, အဂ့ၢ်ဒ်အံၤ, တၢ်န့ၣ်တဖၣ် ဘၣ်မၤအသးခဲလၢာ်လီၤ. တၢ်မနုၤလဲၣ် တၢ်ဒုးတၢ်ယၤ, ထံဒိၣ်ခိၣ်ယွၤ, ဟီၣ်ခိၣ်ဟူး, တၢ်သၣ်ဝံၤလီၤဒိ, တၢ်ဆါသံသရိာ်, တၢ်ထီဒါလိာ်သး, တၢ်သ့ၣ်တဖၣ်အံၤကမၤအသးလီၤ. အဃိလၢတၢ်ဟ့ၣ်ပလီၢ်အံၤအပူၤန့ၣ် ပမၤလိန့ၢ်တၢ်အါမးအက့ၢ် ပမ့ၢ်ကွၢ်လၢမိၢ် လိၣ်ဝဲဒၣ်တၢ်ဘၣ်ဆၢဒိၣ်မးနးလဲၣ်ဒ်လဲၣ်, မၤတသ့လၢၤဘၣ်. အဃိပတဲ အိၣ်ဒၣ်သုကဘၣ်ဟးပဒ့ၣ်သုသးလီၤ. ကျဲအဂ့ၤတက့ၢ်ဒ်အိၣ်ဒၣ် ဟးပဒ့ၣ်လီၤ. ဂ့ၤဒ်လဲၣ် တၢ်အထံတခါအံၤ မ့ၢ်တၢ်တခါလၢ ထီၣ်ဝဲဒၣ်ချ့ လီၤဝဲဒၣ်ကီဒိၣ်မးအဃိန့ၣ် တနံၤအံၤဒုးသ့ၣ်နီၣ်စ့ၢ်ကီးပဝဲသ့ၣ်တဖၣ် လၢကစၢ်ယွၤဝံသးစူၤပှၤ တုၤလၢအခံထံး အဝဲဒၣ်ခိးပဝဲသ့ၣ်တဖၣ်, အခဲမ့ၢ်က့ၤလီၤဘၣ်ဖုး ဘၣ်ထဲနတပာ်, ဘၣ်ထဲယတပာ်အဃိန့ၣ် တနံၤအံၤအဝဲဒၣ် ဒုးပလီၢ်ပဝဲသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကပာ်သူၣ်ပာ်သး အဂ့ၢ်ဒ်လဲၣ်, ဖဲလံာ်စီဆှံ လၢမုၢ်ကပမၤလိအီၤ လၢပဖးထီၣ် လၢပှၤသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးထီၣ်န့ၣ် ပှၤထူးပှၤတီၤတဂၤန့ၣ် လဲၤတုၤလၢလရာ် လဲၤတုၤလၢလရာ်ဘျီန့ၣ် အဝဲကွၢ်ဒီးဒၣ်စီၤအၤဘြၤဟၣ်, မၢစီၤလါစရူးမး, အက့ၤလၢယပၢ်အဟံၣ်, ယဒီပုၢ်ဝဲၢ်အိၣ်တ့ၢ်ယဲၢ်ဂၤဒ်အံၤ, ဖဲန့ၣ်စီၤအၤဘြၤဟၣ်တဲတသ့ဘၣ်. မ့ၢ်စံးဒ်န့ၣ် ဘၣ်မနုၤအဃိ စီၤလါစရူးက့ၤမ့ၢ်တသ့န့ၣ် မၢယက့ၤ. အဂ့ၢ်ဒ်လဲၣ်, ယဒီပုၢ်ဝဲၢ်သ့ၣ်တဖၣ်န့ၣ် တုၤအခံထံးန့ၣ် အိၣ်မူဒံးဒၣ် သပ့ၤသူၣ်သပ့ၤသးလီၤ. အဃိတနံၤညါအံၤလၢပှၤယဲၢ်ဂၤလၢအမ့ၢ်ဒၣ်သထ့ဒီပုၢ်ဝဲၢ်ကျါ မ်အသုတမ့ၢ်ကီနၤဒီးယၤတဂ့ၤ. အိၣ်မူသပ့ၤသူၣ်သပ့ၤသးလီၤ. တဲဝဲဒၣ်, ဃ့ဝဲဒၣ် chance, ယကက့ၤတဲဝဲသ့ၣ်လၢယကိာ်ဒၣ်. စီၤလါစရူးက့ၤတဲမ့ၢ်တန့ၢ်, ယကက့ၤတဲယဲလၢမ့ၢ်ပှၤသံတဂၤ, ယကက့ၤတဲအီၤ. ဖဲန့ၣ်မူခိၣ်စီၤအၤဘြၤဟၣ်တဲအီၤဒ်လဲၣ်, လၢဟီၣ်ခိၣ်န့ၣ် စီၤမိၤၡ့တၢ်သိၣ်တၢ်သီအိၣ်, ဒီးပကထံၣ်ဘၣ်ဝဲဒၣ် ဖဲလံာ်စီဆှံတဲဝဲဒၣ်ဒ်လဲၣ်, တဲဝဲဒၣ် စီၤအၤဘြၤဟၣ်စံးဘၣ်အီၤ, ပှၤတဖၣ်န့ၣ်အိၣ်ဒီးစီၤမိၤၡ့ ဒီးဝံသ့ၣ်တဖၣ်လီၤ. မ်အဒိကနၣ်တၢ်လၢအီၤတက့ၢ်. ဒီးစံးဝဲဒၣ်, တမ့ၢ်ဘၣ် ပၢ်အၤဘြၤဟၣ်ဧၢ, မ့မ့ၢ်ပှၤလၢအသံတဂၤန့ၣ် ဂဲၤဆၢထၢၣ်ဒီးလဲၤဆူအအိၣ်ဒီး ကပီၢ်ယၢ်လီၤက့ၤအသးလီၤ. စီၤအၤဘြၤဟၣ်တဲဒ်လဲၣ်, စီၤမိၤၡ့တၢ်သိၣ်တၢ်သီ ဝံသ့ၣ်တဖၣ်အတၢ်သိၣ်တၢ်သီမး မ့ၢ်တကနၣ်ဝဲန့ၣ်, ပှၤသံတဂၤက့ၤတဲလၢတမ့ၢ်ကနၣ်ဝဲဘၣ်. အဃိန့ၣ် အဝဲသ့ၣ်မ့ၢ်တနာ်ဝဲဒၣ်ဒီး ကဟဲက့ၤဒီးနၤဒ်သိးသိးလၢတၢ်လီၢ်တတီၤအံၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် မ့ၢ်တၢ်မၤလိဖးဒိၣ်တခါ လၢတနံၤအံၤဘၣ်ပာ်သူၣ်ပာ်သးက့ၤ တၢ်အဂၤဒ်န့ၣ် နမ့ၢ်တနာ်အိၣ်လံာ်စီဆှံ လၢမ့ၢ်ကစၢ်အကလုၢ်ကထါအံၤဒီး ပဝဲသ့ၣ်တဖၣ် သနာ်တအိၣ်တဘၣ်မၤတဂ့ၤ. မ့မ့ၢ်တခီ ပဝဲသ့ၣ်တဖၣ် ပကဘၣ်အိၣ်ကတဲာ်ကတီၤပသး လီၤတံၢ်လီၤဆဲးန့ၣ်လီၤ. အဃိ တၢ်ဂ့ၢ်သၢထံၣ်တထံၣ် ဒီးအကတၢၢ်တထံၣ်ဒ် နာ်ယွၤအကလုၢ်ကထါ လၢအမ့ၢ်နဂီၢ်တက့ၢ်. တဂီၤညါအံၤတမ့ၢ်ယဟီသရၣ်ဘၣ်. တနံၤညါအံၤကစၢ်ယွၤကတိၤတၢ်ဒီးပှၤခီဖျိလၢအကလုၢ်ကထါန့ၣ်လီၤ. နာ်ယွၤ, ကစၢ်ယွၤအကလုၢ်ကထါ လၢအမ့ၢ်နဂီၢ်တက့ၢ်. လံာ်ယဲၢ်မိၤၡ့အဆၢဖးဒိၣ် 5 အဆၢဖိ 3, 4 န့ၣ် ပကထံၣ်ဝဲဒၣ် လံာ်စီဆှံသိၣ်လိပဝဲသ့ၣ်တဖၣ် ဒ်လဲၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် လၢပဆ့ၣ်နီၤဖံးကိးဂၤဒဲး တနံၤအံၤမ့ၢ်ဒၣ်ကစၢ်ယွၤကတိၤတၢ်ဒီးနၤန့ၣ်လီၤ. လိၤလိၤလၢနၤန့ၣ်လီၤ. တဲဝဲဒၣ်ဒ်လဲၣ်. ယွၤပကစၢ်မၤတၢ်အၢၣ်လီၤအီလီၤဒီးပှၤလၢ ဃိရ့းအလိၤလီၤ. ယွၤမၤတၢ်အၢၣ်လီၤအီလီၤန့ၣ် ဒီးပပၢ်တဖၣ်တမ့ၢ်ဘၣ်. မ့ၢ်အမၤဝဲဒီးပှၤ, ပဝဲ ပှၤလၢအအိၣ်မူဒံးလၢမုၢ်မဆါတနံၤအံၤခဲလၢာ်လီၤ. အဃိတနံၤညါအံၤ သရၣ်ဖးဒိၣ် Billy Graham ပှၤတဂၤဟဲသံကွၢ်ဒၣ်သရၣ်ဧၢ, စီၤယိၤနါအိၣ်လၢညၣ်အၢဖၢပူၤ 3 သီအခါန့ၣ် နမ့ၢ်ကွၢ်လၢယုာ်တံၢ်ဒီး တၢ်မၤအသးန့ၣ် တနံၤညါအံၤ နနာ်သရၣ်ဖးဒိၣ်. ဖဲန့ၣ်သရၣ်ဖးဒိၣ် Billy Graham တဲဝဲဒၣ်ဒ်လဲၣ်, လံာ်စီဆှံကွဲးအဃိယနာ်န့ၣ်လီၤ. လံာ်စီဆှံမ့ၢ်ကွဲးဝဲဒၣ် စီၤယိၤနါအိၣ်လၢညၣ်အၢဖၢပူၤအဃိယနာ် မ့ၢ်လၢလံာ်စီဆှံကွဲးအဃိ, လံာ်စီဆှံမ့ၢ်ကွဲးစ့ၢ်ကီးဝဲဒၣ် ညၣ်အိၣ်လၢစီၤယိၤနါအပူၤန့ၣ် ယကနာ်စ့ၢ်ကီးလီၤ. အဂ့ၢ်ဒ်လဲၣ် မ့ၢ်လံာ်စီဆှံကွဲးအဃိန့ၣ်လီၤ. လံာ်စီဆှံ ပမ့ၢ်ကွၢ်ဝဲဒၣ်ဖဲလံာ်စီဆှံ ဖဲလံာ်ထါစံးထီၣ်ပတြၢၤ ပကထံၣ်ဘၣ်ဒၣ်တၢ် ယွၤအကလုၢ်န့ၣ် ဘၣ်တၢ်ပှံာ်အီၤဒီးဟီၣ်ခိၣ်အမဲာ်အူဖးဆါနွံဘျီလၢ အခီပညီန့ၣ် လံာ်စီဆှံန့ၣ် ဘၣ်တၢ်ပှံာ်အီၤ တဘျီဘၣ်တဘျီ, ဒီးတနံၤညါအံၤလံာ်စီဆှံန့ၣ် မ့ၢ်လံာ်စီဆှံတခါလၢအဘၣ်ဝဲဒၣ်ဒီးကဆှီဝဲဒၣ်ဒီးကမၤအသးခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤညါအံၤ မ့ၢ်တၢ်တခါလၢပဝဲသ့ၣ်တဖၣ် ပကဘၣ်နာ်အီၤ ဒီးမူဝဲဒၣ်စ့ၢ်ကီးန့ၣ်လီၤ. အအံၤမ့ၢ်ဝဲဒၣ် တၢ်ဂ့ၢ်လၢပဝဲသ့ၣ်တဖၣ် ပကြၢးပာ်သူၣ်ပာ်သးက့ၤဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ် တအိၣ်ဒုတမ့ၢ်ဘၣ်. ကစၢ်ခရံာ်ဒၣ်လဲာ် တဲဝဲဒၣ် လဲၤဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်တနံၤညါအံၤ ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး နာ်ယွၤအကလုၢ် ဒီးလဲၤခီဖျိတၢ်ဆူညါ ပမ့ၢ်ကွၢ်ဝဲဒၣ်ဖဲလံာ်လွံၢ်မိၤၡ့ အပူၤပကထံၣ်ဘၣ်ဝဲဒၣ် ပှၤအံၣ်စရ့လး စီၤမိၤၡ့ဆှၢဒီးလဲၤခီဖျိတၢ် ပထံၣ်ဘၣ်လၢအဝဲသ့ၣ်တဖၣ် လဲၤဝဲဒၣ်တုၤလၢတၢ်လီၢ်တတီၤန့ၣ် တဲဝဲဒၣ်ထံတအိၣ်ဘၣ်, တၢ်ကီတၢ်ခဲဘၣ်ဝဲသ့ၣ်ဒိၣ်နီၢ်မးဒီး အဝဲသ့ၣ်တဖၣ်ပာ်ဒ့ၣ်ပာ်ကမၣ်စီၤမိၤၡ့ လၢထံတအိၣ်အဃိ, လၢဆၣ်ဖိကီၢ်ဖိကအိၣ်တၢ်ဒ်လဲၣ်, ဒီးပကထံၣ်ဘၣ်ဝဲဒၣ်လၢ ပဖိပမါသ့ၣ်တဖၣ်ကအီၣ်ဘၣ်ဒ်လဲၣ်. ဖဲန့ၣ်ပကထံၣ်ဘၣ်ဝဲဒၣ် တၢ်ကွၢ်ယၤန့ၣ်အိၣ်ဒၣ်မဲာ်မုၢ်ခိၣ်, တၢ်ကွၢ်ယၤန့ၣ်အိၣ်ဒၣ်လၢၢ်သ့ၣ်တဖၣ်လီၤ. မ့ၢ်မဲာ်မုၢ်ခိၣ်န့ၣ်ကအိၣ်ဒၣ်လၢၢ်ဒီးမဲာ်မုၢ်ခိၣ်သၢ ဖဲန့ၣ်ကစၢ်ယွၤတဲဝဲဒၣ်စီၤမိၤၡ့ဒ်အံၤ, လၢၢ်လၢအိၣ်လၢနမဲာ်ညါတဖျၢၣ်အဖီခိၣ်န့ၣ် လဲၤဒီးတီၤ ယကအိၣ်လၢလၢၢ်တဖျၢၣ်အံၤအဖီခိၣ်န့ၣ်လီၤ. အဃိတနံၤအံၤပဝဲလၢမ့ၢ်ကစၢ်အဖိမုၣ်ဖိခွါကိးဒံနီၢ်ဂၤဒဲး, တၢ်ကွၢ်ဆၢၣ်မဲာ်လၢနဘၣ်ကွၢ်ဆၢၣ်မဲာ်အီၤ, တၢ်ထံၣ်လၢနထံၣ်အီၤသ့ၣ်တဖၣ်အံၤခဲလၢာ်အဖီခိၣ် ကစၢ်ယွၤတဲနၤဒ်လဲၣ်. မ့ၢ်တဲနၤလၢတီၤအခါန့ၣ်တီၤ, ဘၣ်ဆၣ်မ့ၢ်တဲနၤလၢဟ့ၣ်လီၤနကလုၢ်, လၢကဟ့ၣ်လီၤထံအခါန့ၣ် ဟ့ၣ်လီၤနကလုၢ်. စီၤမိၤၡ့ အဝဲဒၣ်ပထမတဘျီ ကစၢ်ယွၤမၢအတီၤဝဲဒၣ်, ဒီးတီၤဝဲဒၣ်ထံဟဲထီၣ်ဒီးပှၤဂီၢ်မုၢ်သ့ၣ်တဖၣ်အဂီၢ်အဆင်ပြေ, ဘၣ်ဆၣ်ခံဘျီတဘျီပကထံၣ်ဘၣ်လၢတၢ်မနုၤလဲၣ်, ပှၤဂီၢ်မုၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးထံလီၤ. ဖဲန့ၣ်စီၤမိၤၡ့န့ၣ် ပှၤဂီၢ်မုၢ်သ့ၣ်တဖၣ်ပာ်ဒ့ၣ်ပာ်ကမၣ်အီၤအကလုာ်ကလုာ်ဘျီ အဝဲအသးထီၣ်န့ၣ် လံာ်စီဆှံတဲဝဲဒၣ်. အဘျီကစၢ်ယွၤတဲဒၣ် ဟ့ၣ်လီၤနကလုၢ် လၢထံသ့ၣ်တဖၣ်အံၤတၢ်မနုၤလဲၣ်, ကဟဲထီၣ်ဝဲဒၣ် ဘၣ်ဆၣ်အဝဲဒၣ်လဲၤဒ်သိးမဲာ်ညါတဘျီ စီၤမိၤၡ့တနုာ်ဘၣ်လၢကီၢ်တၢ်စံးပာ်ဝဲတဲ နမၤမဲာ်ဆှးယၤလၢပှၤဂီၢ်မုၢ်သ့ၣ်တဖၣ်အမဲာ်ညါန့ၣ်လီၤ. ကိၣ်မၤနၤ ကစၢ်အကလုၢ်ခါတဲဝဲဒၣ်ဒ်လဲၣ်, ထၢတသီစၢ် တသီစၢ်ဖဲဘၣ်လီၤဘၣ်လီၤ, ပထံၣ်ဘၣ်ကိးမုၢ်နံၤတနၢအုၣ်လီၤ. ပှၤလၢအထၢပိာ်သ့ၣ်တဖၣ် ဘၣ်ဆၣ်လၢမုၢ်ကတီၢ်နံၤန့ၣ် ထၢခံသီစၢ် ဒီးပှၤထဲဝဲဒၣ်ခံသီစၢ်တနၢအုၣ်ဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် standing on the promises လဲၤတၢ်လၢကစၢ်အကလုၢ်ကထါ ဒီးဆၢထၢၣ်တၢ်လၢကစၢ်အကလုၢ်ကထါ, နတကမၣ်နီတဘျီလၢနတၢ်လဲၤဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် လၢပအိၣ်လၢကစၢ်အမဲာ်ညါအံၤန့ၣ် တၢ်အိၣ်သး တၢ်ကွၢ်ဆၢၣ်မဲာ် ကမၤအသးဒ်လဲၣ်ဒ်လဲၣ်န့ၣ် ထိၣ်အီၤလၢကစၢ်အကလုၢ်ကထါ, ဒီးဒိးပၢဒိးဆှၢပသးလၢယွၤအကလုၢ်ကထါတက့ၢ်. ကစၢ်အကလုၢ်ကထါ တဆှၢကမၣ်ပဝဲသ့ၣ်တဖၣ်နီတဘျီဘၣ်. အဂ့ၢ်ဒ်လဲၣ်, ကစၢ်အကလုၢ်ကထါန့ၣ် မ့ၢ်မ့ၣ်အူဒၢလၢကဆှၢပှၤ လၢပကြၢးလဲၤတၢ်လၢအဝဲဒၣ်ကလ့ပကျဲန့ၣ်လီၤ. အဃိန့ၣ် တနံၤအံၤတၢ်ဂ့ၢ်ခိၣ်တ့ၢ်ဒ်မ့ၢ်ဒၣ် ပှၤထူးပှၤတီၤတဂၤ ကဟဲက့ၤတဲဝဲဒၣ်အခွဲးတအိၣ်လၢၤဘၣ်. မ့ၢ်ဟဲက့ၤတဲစ့ၢ်ကီး စီၤအၤဘြၤဟၣ်တဲ တမ့ၢ်ကနာ်ဝဲဘၣ်. အဃိန့ၣ် တၢ်တဲအိၣ် တၢ်နာ်တအိၣ် တၢ်ဂ့ၢ်ခိၣ်တီလၢတၢ်ပျၢ်ဒ် ပကပာ်သူၣ်ပာ်သးက့ၤ တၢ်လဲၤခီဖျိ ပလဲၤအီၤလၢပတၢ်သ့ၣ်ညါခဲလၢာ်တသ့ဘၣ်. ပကဘၣ်လဲၤတၢ်လၢကစၢ်ယွၤဆှၢပှၤလီၤ. ခံခါတခါဒ်န့ၣ် ခီဖျိလၢတၢ်မၤအသးသ့ၣ်တဖၣ်အဃိ, မ်ပကပာ်သူၣ်ပာ်သးဒီးဟဲက့ၤသကိး ယွၤအတၢ်ဝံသးစူၤပှၤဒီးပကအိၣ်က့ၤ လၢတၢ်အုၣ်က့ၤခီၣ်က့ၤကဘီပူၤကိးဒ်နီၢ်ဂၤဒဲး, ပက stand by ကိးဂၤဒဲး လၢတနံၤဘၣ်တနံၤတၢ်အိၣ်မူန့ၣ်တက့ၢ်. သၢခါတခါဒ်မ့ၢ်ဒၣ် နာ်ယွၤအကလုၢ်ကထါ လၢမ့ၢ်ဒၣ်နဂီၢ် လၢမ့ၢ်ဝဲဒၣ်ယဂီၢ်, မ့ၢ်ဒၣ်တၢ်တခါလၢတဆီတလဲဘၣ်, ဒီးမ့ၢ်တၢ်လၢအဘၣ်ဝဲဒၣ်ထီဘိအဃိန့ၣ် တနံၤညါအံၤ ကွၢ်ကစၢ်ယွၤလၢအဆှၢပှၤလၢလဲၤတၢ်လၢပမဲာ်ညါ, ဒီးလဲၤသကိးတၢ်ဒီးအီၤဒ်အကလုၢ်ကထါနဲၣ်ပှၤအသိးန့ၣ်တက့ၢ်. ဂ့ၤဒ်လဲၣ်, ကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢပှၤလၢအလဲၤတၢ်ဒီးအီၤသ့ၣ်တဖၣ် လၢအဝဲဒၣ်ဆှၢဝဲဒၣ်န့ၣ် ပကွၢ်ဖဲ 1 မိၤၡ့ အဆၢဒိၣ် 26, ဖဲစီၤအံၤစဲးလဲၤတၢ်လၢကစၢ်အကလုၢ်ကထါန့ၣ် ယွၤဆိၣ်ဂ့ၤအီၤအါန့ၢ် more than 100%, ယွၤဆိၣ်ဂ့ၤအီၤအါန့ၢ်ဒံးအလီၢ်အဆး 100 န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပကလဲၤတၢ်ဘၣ်ဆိၣ်ဂ့ၤ ချုးန့ၢ်တၢ်ဆိၣ်ဂ့ၤသ့ၣ်တဖၣ် ခီဖျိလၢ ပလဲၤတၢ်လၢကစၢ်ယွၤတၢ်ဆှၢပှၤ ဒီးဒိးပၢဒိးဆှၢပသးဒီးအိၣ်ကတဲာ်ကတီၤပသးဒီးအိၣ်လၢတၢ်အုၣ်က့ၤခီၣ်က့ၤကဘီပူၤလၢတနံၤဘၣ်တနံၤ အတၢ်အိၣ်မူန့ၣ်တက့ၢ်. န့ၣ်မ့ၢ်တၢ်လၢပဒုးသ့ၣ်နီၣ်ထီၣ်က့ၤပသး လၢတနံၤဘၣ်တနံၤတၢ်လဲၤလီၤ. မ်ယွၤဆိၣ်ဂ့ၤက့ၤပဝဲကိးဂၤဒဲးလၢအဆိၣ်ဂ့ၤတ့ၢ်လံပှၤ, ဒီးပဝဲသ့ၣ်စ့ၢ်ကီး ပကအိၣ်မူကဲထီၣ်တၢ်ဆိၣ်ဂ့ၤ လၢပှၤလၢအဘၣ်ထွဲဒီးပှၤကိးဒ်နီၢ်ဂၤဒဲးအဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်မး လၢမုၢ်တဂီၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ကဲထီၣ်စ့ၢ်ကီးသးဂံၢ်ဘါနီၢ်နီၢ် လၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိပဆၢဂ့ၤဘၣ်စ့ၢ်ကီး ပသရၣ်ဒိၣ် ဃုာ်ဒီးဟံၣ်ဖိဃီဖိလၢခါဆူညါ တၢ်အိၣ်မူကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးလၢတၢ်မၤတၢ်သးခုကစီၣ်ကစၢ်ယွၤတၢ်ဖံးတၢ်မၤပူၤစ့ၢ်ကီး ကဒိးန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤအါအါကလဲာ် မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်ဆၢကတီၢ်စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ပှၤလၢကဘါထုကဖၣ်လၢပဂီၢ် မ့ၢ်ဝဲဒၣ်ပညါသရၣ်မုၣ်တဘိစ့ၢ်ကီးန့ၣ်လီၤ. တၢ်ထုကဖၣ်အဂ့ၢ် တနံၤညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ် ဃုာ်ဒီးတလါညါအံၤအဂီၢ်စ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤ ဂီၤအနၣ်ရံၣ် 10 အိၣ်စ့ၢ်ကီးဒီးပသရၣ်ဒိၣ် အနီၢ်ကစၢ်ဒၣ်ဝဲ အိၣ်စ့ၢ်ကီးဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ လၢအိၣ်မူပှဲၤထီၣ်စ့ၢ်ကီး 11 နံၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢပညါဖီထိၣ်ကံၣ် အဝဲခီဖျိလၢအပူၤလီၢ်ထီၣ်လၢအခီၣ်ဒီးလီၢ်အၢအသးအဃိသတးဒီး ခဲအံၤအိၣ်လၢတၢ်ကွဲးတၢ်ကါလၢတၢ်ဆါဟံၣ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပဖိခွါမဲခါရံၣ်အိၣ်ပျဲစဲး အဝဲဒုးကိးညၣ်လီၤတဆီဘၣ်တဆီ ခဲအံၤဒုး ဘၣ်သးဒံးဝဲဒၣ် oxygen အဃိ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဖိခွါစီၤၡံမိၣ် အဝဲဘၣ်ကွၢ်ဆၢၣ်မဲာ်ဒီးခိၣ်သးဃံဆါ တၢ်ဆူးတၢ်ဆါတခါအံၤမၤကဒီး ပှၤဟံးန့ၢ်အီၤ biopsy ဘၣ်ဆၣ်သနာ်က့ တဘၣ်လီၢ်ဘၣ်စးဘၣ်အဃိ ခဲအံၤဝၤကကွဲးအီၤ ဒီးဟံးက့ၤကဒီး biopsy အဃိ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လီၤ အဆၢကတီၢ်နၣ်ရံၣ်ခဲအံၤ အိၣ်စ့ၢ်ကီးဒီးပှၤလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ ဒီးဟံၣ်ဃီသ့ၣ်တဖၣ် တၢ်ဖိတၢ်လံၤ တၢ်ပီးတၢ်လီသ့ၣ်တဖၣ် ဟးဂူာ်ဟးဂီၤ ဒီးတနီၤဒုးန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး သးအတၢ်ဆူးတၢ်ဆါသ့ၣ်တဖၣ်အိၣ်ထီၣ်ဝဲ, ဒီးအဃိသတးန့ၣ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးဒ်န့ၣ်အသိးလီၤ ခဲအံၤလၢပတီအူဒုထံလီၤဘၣ်ဆၣ်သနာ်က့ ထံလဲၤက့ၤလီၤက့ၤကဒီးလၢ ပကီၢ်ဆီထံးတပၤတဆီဘၣ်တဆီအဃိ ပကသ့ၣ်နီၣ်ဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢဖဲန့ၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤ အိၣ်စ့ၢ်ကီးဒီးပတံၤသရၣ်သးဒံ အိၣ်စ့ၢ်ကီးဒီးအတၢ်လဲၤတၢ်က့ၤ ဃုာ်ဒီးပပိာ်မုၣ်ကရၢ တၢ်ထုကဖၣ်ထးသွဲ တနံၤညါအံၤ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်လၢအိၣ်ပာ်သ့ၣ်တဖၣ်စ့ၢ်ကီး ပညါတဘိသ့ၣ်ညါဝဲအဃိ ပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ပစံးဘျုးဘၣ်က့ၤကစၢ်ယွၤလၢဆိၣ်ဂ့ၤပှၤ ဒီးအိၣ်ဒီးပှၤလၢပတၢ်ဘူၣ်တၢ်ဘါလၢတဂီၤညါအံၤအဃိန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးပသရၣ်ဒိၣ်မ့ၢ်ဂ့ၤ, ပစံးဘျုးဘၣ်ဆိစ့ၢ်ကီး ပညါတဘိလၢကထုကဖၣ်လၢပဂီၢ်မ့ၢ်ဂ့ၤ, ပစံးဘျုးဘၣ်စ့ၢ်ကီး ပပုၢ်ဒ့မုၣ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပဖံဖံလၢဒ့န့ၢ်ပှၤတၢ်မ့ၢ်ဂ့ၤ, သရၣ်သရၣ်မုၣ်သ့ၣ်တဖၣ်လၢ စံးထီၣ်ပတြၢၤယွၤလၢမုၢ်တဂီၤညါအံၤမ့ၢ်ဂ့ၤ, ဒ်န့ၣ်အသိး ပစံးဘျုးဘၣ်စ့ၢ်ကီးယွၤပှၤဂီၢ်မုၢ်ကိးဂၤဒဲး လၢဟဲဒီးရ့လိာ်သးဒီးကစၢ်သးဘိယွၤ, ပနာ်သပှၢ်တၢၢ်လၢကစၢ်သးဘိယွၤကအိၣ်ဒီးသု လဲၤတၢ်ဒီးသု, ဒီးသုကဒိးန့ၢ်ဘၣ်သးတၢ်မုာ်တၢ်ခုၣ်သးတၢ်ဃူတၢ်ဖိး, ဒီးတၢ်မၤနၢၤဟဲလၢယွၤ မ့ၢ်ပတၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ပကရူၢ်သကိး ပ motto မ့ၢ်ဝံၤ ဒီးတၢ်ထုကဖၣ်ဆၢကတီၢ်တၢ်သးဝံၣ် မ့ၢ်ဝံၤ ဒီးပညါ သရၣ်မုၣ်အနီၢ်ကစၢ်ဒၣ်ဝဲကထုကဖၣ်လၢပဂီၢ် မ့ၢ်ဝံၤ ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်ပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်အီၤလၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ပကဃ့ဘါထုကဖၣ်သကိးလၢသးတဖျၢၣ်ဃီ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. ပသ့ၣ်ညါလၢနအဲၣ်ပှၤ, နပာ်လုၢ်ပာ်ပှ့ၤပှၤ, ဒီးနပာ်မူပှၤတုၤလၢမုၢ်မဆါတနံၤအံၤ, အဘူးကတၢၢ်ဒီးနၤညါလၢတၢ်လီၢ်တကဝီၤအပူၤအံၤ, ပဝဲသ့ၣ်ကိးဂၤဒဲး ပမံဘၣ်မုာ်မုာ်ခုၣ်ခုၣ်, ပပှဲၤထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဖဲဃီဆူနခီၣ်ထံးမဲာ်ညါပှဲၤ ဒီးတၢ်သးခုလၢပကဘူၣ်ထီၣ်ဘါထီၣ်ဘၣ်နၤအဃိတၢ်ဘျုးဒိၣ်မးလီၤ. မ်နမံၤဘၣ်တၢ်ပာ်စီဆှံအီၤ, မၤလၤကပီၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ပၢ်စီဆှံယွၤဧၢ, ပပာ်ဖှိၣ်လီၤထီၣ်ပသးအါဒံအါဂၤ လၢသရိာ်စိမိၤပူၤတကးဘၣ်, လၢထံလီၢ်ကီၢ်ပူၤလၢတၢ်လီၢ်အယံၤသ့ၣ်တဖၣ်, ဒီးလၢထံဂၤကီၢ်ဂၤသ့ၣ်တဖၣ်, ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ ဒီပုၢ်ဒီဝဲၢ် ဖိမုၣ်ဖိခွါ လံၤမုၣ်လံၤခွါသ့ၣ်တဖၣ်အါဒံအါဂၤ, ဆၢကတီၢ်မ့ၢ်တဒ်သိး, တၢ်အိၣ်မ့ၢ်တဒ်သိး, ထံကီၢ်မ့ၢ်တဒ်သိးဘၣ်ဆၣ်သနာ်က့ လၢသးတဖျၢၣ်ဃီ ပသုးဃီၤပသးဆူနခီၣ်ထံးမဲာ်ညါန့ၣ်လီၤ. ပၢ်ယွၤဧၢ, ဆိကတၢၢ်ပျၢ်ကွံာ်ပဝဲသ့ၣ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်ခဲဆ့, ဒီးသးကညီၤဒိကနၣ်လၢ်ဘၣ် ပတၢ်ထုကဖၣ် တမ့ၢ်ထဲယၤတဂၤဘၣ်, ပဝဲသ့ၣ်ကိးဂၤဒဲး ပအိၣ်ဒီးတၢ်ထုကဖၣ် ဒ်သိးသိးလၢသးတဖျၢၣ်ဃီအဃိသတးဒီး ပၢ်စီဆှံယွၤဧၢ, ပျၢ်ကွံာ်ပတၢ်ဂံၢ်စၢ်ဘါစၢ်, မၤစၢၤဘၣ်ဒ်သိးပတၢ်ဃ့ကညးနၤအံၤကကၢကီၢ်ဒီးနတၢ်ဆိၣ်ဂ့ၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, နဆှၢခီဖျိပှၤ တုၤလၢလါ September 16 သီ ဒီးတနံၤညါအံၤ ပဆၢဂ့ၤဆၢဝါဒီးဃ့ထုကဖၣ်လၢ ပှၤလၢဒိးန့ၢ်ဘၣ် နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်န့ၣ်လီၤ. သူၣ်က့သးပှၢ်ကအိၣ်ဝဲ, သူၣ်ဘီၣ်သးစၢ်ကအိၣ်ဝဲ, ဖိဒံဖိသၣ်ကအိၣ်ဝဲန့ၣ်လီၤ. အဝဲသ့ၣ်ကိးဒံကိးဂၤဒဲး ပမ့ၢ်တသ့ၣ်ညါဒီး ပမ့ၢ်တယၢၤထီၣ်အဝဲသ့ၣ်အမံၤဘၣ်ဆၣ်သနာ်က့ ပဆှၢထီၣ်အဝဲသ့ၣ်ဆူကစၢ်အခီၣ်ထံးမဲာ်ညါကိးဒံကိးဂၤဒဲးန့ၣ်လီၤ. အဝဲသ့ၣ်ဒိးန့ၢ်ဘၣ်မုၢ်နံၤအဃံအလၤလၢကစၢ်ဟ့ၣ်အီၤအသီတဝီတကးဒံးဘၣ် လၢမုၢ်နံၤမုၢ်သီလၢခဲဆူညါစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢသးခုဒီးအးလီၤအသးလၢကစၢ်အပူၤ ကဒိးန့ၢ်ဘၣ်နံၤသးခုဒ်အံၤအဝီတဖၣ်အဝီ လၢအဝဲသ့ၣ်အတၢ်အိၣ်မူပူၤ ကအိၣ်ဒီးတၢ်စံးဘျုးကစၢ် ကဂံၢ်ထီၣ်တၢ်ဆိၣ်ဂ့ၤလၢဒိးန့ၢ်ဝဲသ့ၣ်တဖၣ် ဒီးကစံးဘျုးကစၢ် ဃုာ်ဒီးဟံၣ်ဖိဃီဖိဒီးပှၤလၢဘၣ်ဃးအဝဲသ့ၣ်တဖၣ်ခဲလၢာ်ခဲဆ့ လၢအတၢ်အိၣ်မူဆူညါမုၢ်နံၤမုၢ်သီ ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ် ခဲလၢာ်ခဲဆ့ကသ့အဂီၢ်န့ၣ် ပဃ့ထုကဖၣ်ဆၢဂ့ၤဆၢဝါလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. တကးဒံးဘၣ် ဟံၣ်ဖိဃီဖိလၢ အိၣ်ဒီးတၢ်စံးဘျုးကစၢ်သးဘိ လၢဒိးန့ၢ်ဘၣ်နံၣ်သးခုအသီတဝီအဃိသ့ၣ်တဖၣ် ကအိၣ်ဝဲစ့ၢ်ကီးန့ၣ်လီၤ. ပၢ်ဧၢ, မ့ၢ်ခရံာ်ဖိဟံၣ်ဖိဃီဖိဒူၣ်ထၢသ့ၣ်တဖၣ်လီၤ. ဒီးအဝဲသ့ၣ်ကသးခုကစံးဘျုးကစၢ်, ကအးလီၤအသးလၢကစၢ်အစုပူၤလၢာ်လၢာ်ဆ့ဆ့, မုၢ်နံၤမုၢ်သီနံၣ်အသီလၢကဟဲသ့ၣ်တဖၣ်စ့ၢ်ကီး ကဒိးန့ၢ်ဝဲနံၣ်သးခုဒ်အံၤအဝီတဖၣ်အဝီ, ကမ့ၢ်ခရံာ်ဖိဟံၣ်ဒူၣ်ဃီထၢတံၢ်နီၢ်သ့ၣ်တဖၣ်လၢ မၤလၤကပီၤကစၢ်သးဘိ အိၣ်မူဒံးတၢ်ဘၣ်ကစၢ်အသးကသ့အဂီၢ်စ့ၢ်ကီး, ပဃ့ထုကဖၣ်ဒီးအးလီၤအဝဲသ့ၣ်လၢကစၢ်အစုပူၤန့ၣ်လီၤ. တၢ်သးခုအဒိၣ်ကတၢၢ် မ့ၢ်ဝဲဒၣ်ပသရၣ်ဒိၣ်, အဝဲဘၣ်ကွၢ်ဆၢၣ်မဲာ်ဒီး တၢ်လီၤပျံၤလီၤဖုးလၢထံကျါ, ဘၣ်ဆၣ်သနာ်က့ဒီးကစၢ်ပာ်မူဒံးအီၤ ပှဲၤထီၣ်ဝဲဒၣ်ဆံတနံၣ်အဃိသတးဒီး ပၢ်ဧၢ, အိၣ်ဒီးတၢ်စံးဘျုးစံးဖှိၣ်စ့ၢ်ကီးန့ၣ် လၢအနၣ်ရံၣ် 10 န့ၣ်လီၤ. မ့ၢ်နဖိခွါလုၢ်ဒိၣ်ပှ့ၤဒိၣ်ဒီးနဃုထၢတ့ၢ်အီၤလီၤ. နတဒုးတုၤအီၤလၢတၢ်ဟးဂီၤဘၣ်ဒီး ခဲအံၤအိၣ်လၢပမဲာ်ညါ, ဒီးလၢခရံာ်တၢ်အိၣ်ဖှိၣ်တဖှိၣ်အံၤ နအးလီၤလၢစုပူၤ, နဟ့ၣ်အီၤမူဒါလၢအဃၢ, ဒီးမၤတ့ၢ်ဝဲပှဲၤထီၣ်ဆံတနံၣ်လံ. ပၢ်စီဆှံယွၤဧၢ, တၢ်ဘျုးဒိၣ်မးန့ၣ်လီၤ. မ့ၢ်ဖိခွါလၢနီၢ်ခိ, ဘၣ်ဆၣ်လၢနီၢ်သးန့ၣ် မ့ၢ်ပပၢ်လုၢ်ဒိၣ်ပှ့ၤဒိၣ်, ပသရၣ်လုၢ်ဒိၣ်ပှ့ၤဒိၣ်လီၤ. နဟ့ၣ်အီၤတၢ်မူဒါလၢအဃၢအတၢန့ၣ်, နဟ့ၣ်အီၤတၢ်ထံၣ်လၢအဂ့ၤ, နဟ့ၣ်လီၤတၢ်ထံၣ်လၢအထီ, နဟ့ၣ်အီၤတၢ်ကူၣ်သ့လၢအထီ, လၢပဝဲသ့ၣ်ပလူၤတတုၤဘၣ်, အိၣ်ဒီးတၢ်ဒိဂ့ၤတဲာ်ဘၣ်လၢပဂီၢ်ဒိၣ်မး, တကးဒံးဘၣ်ဒ်အမ့ၢ်ပှၤကွၢ်သိတဂၤအသိးဒီး မၤဝဲအမူဒါလၢလၢပှဲၤပှဲၤလီၤ. တူၢ်ဆါခီၣ်ဆါအသးလၢအသိသ့ၣ်တဖၣ်အဂီၢ် လီၤဘှံးလီၤတီၤ, ဘၣ်ဆၣ်သနာ်က့ဒီး တကအုကစွါနီတစဲးဘၣ်. ထီဘိပထံၣ်လၢအမဲာ်သးအိၣ်ဒီးတၢ်နံၤကမှံလီၤ. ထီဘိအံးထွဲကွၢ်ထွဲအသိသ့ၣ်တဖၣ်, လဲၤဝဲက့ၤဝဲခီၣ်ပဲာ်ပါအသး, အဃိသတးဒီးကဲထီၣ်ဒိဂ့ၤတဲာ်ဘၣ်လၢပဂီၢ်ဒိၣ်မး, ပဝဲသ့ၣ်ပသးပှၢ် ဘၣ်ဆၣ်ပလူၤအီၤတတုၤဘၣ်, လၢနီၢ်သးပမ့ၢ်ပှၤဖိသၣ်သ့ၣ်တဖၣ်အဖၢဒံးလီၤ. ပအၢၣ်လီၤဒူဒူလီၤ. အဃိသတးဒီးပၢ်ဧၢ, ပဘၣ်ဟံးန့ၢ်တၢ်မၤလိလၢအအိၣ်ထီဘိန့ၣ်လီၤ. ဆူညါအမုၢ်နံၤမုၢ်သီ, ခဲအံၤနပာ်မူအီၤဆံတနံၣ်လံ. ဆူညါမုၢ်နံၤမုၢ်သီ ကအိၣ်မူဘၣ်ဒံးဝဲ အါအါဂီၢ်ဂီၢ်နံၣ်လၢအကယၤ, ဒီးကမ့ၢ်ပှၤသ့ၣ်တဖၣ်လၢထုးစုနဲၣ်ကျဲဒ်အသိ အပှၤဂီၢ်မုၢ်လၢကစၢ်အကျဲမ့ၢ်ကျဲတီကသ့အဂီၢ်, ပၢပၢၢ်ဘၣ်အီၤ, ဒီးဆှၢအီၤလၢနစုစီဆှံ, မ့ၢ်ပတၢ်ဃ့ကညးကစၢ်သးဘိ, ဒီးမ့ၢ်ပတၢ်လုၢ်ထီၣ်ပဖိခွါသရၣ်ဒိၣ်အံၤလၢနစုပူၤစ့ၢ်ကီးန့ၣ်လီၤ. အိၣ်ဒီးမူဒါသ့ၣ်တဖၣ်, အိၣ်ဒီးတၢ်ထံၣ်လၢအထီ, အိၣ်ဒီးတၢ်သုးတၢ်ကျဲၤလၢအဂ့ၤသ့ၣ်တဖၣ်လီၤ. ကယဲၢ်အစုတၢ်မၤအခီၣ်တၢ်ထွဲ, သးအတၢ်ဆိကမိၣ်သ့ၣ်တဖၣ်, အတၢ်ကူၣ်ထီၣ်ဖးလီၤသ့ၣ်တဖၣ်ခဲလၢာ်န့ၣ် ကကဲထီၣ်လိာ်တၢ်ခီဖျိတၢ်ဘၣ်နသး, ဒီးကမ့ၢ်ဒၣ်ဝဲတၢ်မၤလၤကပီၤနၤဒိၣ်ဒိၣ်မုၢ်မုၢ်ကသ့အဂီၢ်စ့ၢ်ကီး, ဆိၣ်ဂ့ၤအီၤလၢလၢပှဲၤပှဲၤ, မ့ၢ်ပတၢ်ဃ့ကညးကစၢ်သးဘိစ့ၢ်ကီးန့ၣ်လီၤ. လၢနီၢ်ခိ အိၣ်ဒီးမူဒါလၢကဘၣ်အံးထွဲကွၢ်ထွဲ ဖိမါသ့ၣ်တဖၣ်စ့ၢ်ကီးန့ၣ်လီၤ. နဟ့ၣ်အီၤတၢ်မၤစၢၤလၢအဂ့ၤ, ပသရၣ်မုၣ်အနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢကဲထီၣ်တၢ်မၤစၢၤလၢပသရၣ်ဒိၣ်အဂီၢ်, ကဲထီၣ်တၢ်ဟ့ၣ်ကူၣ်, ကဲထီၣ်တၢ်ဂံၢ်တၢ်ဘါအဃိ ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ကယဲၢ်အတၢ်ဖံးတၢ်မၤလၢကဘၣ်မၤဝဲသ့ၣ်တဖၣ်စ့ၢ်ကီး မၤဝဲလၢပှဲၤဒိၣ်မး, ဒီးထီဘိအိၣ်ဒီးတၢ်သးခုလၢတိစၢၤမၤစၢၤပှၤဂၤသ့ၣ်တဖၣ်အဂီၢ်, ထီဘိဆိကမိၣ်တၢ်လၢပှၤဂၤသ့ၣ်တဖၣ်အဂီၢ်အဃိ, မ့ၢ်ပဖိမုၣ်လုၢ်ဒိၣ်ပှ့ၤ ဒိၣ်တဂၤလီၤ. ပၢ်စီဆှံယွၤဧၢ, ဒ်နသုတ့ၢ်အီၤအသိး ဆိၣ်ဂ့ၤအီၤလၢလၢပှဲၤပှဲၤဒီး သုအီၤလၢဘီမုၢ်တၢ်သးခုကစီၣ်အဂီၢ်ဆူညါစ့ၢ်ကီးန့ၣ်တက့ၢ်. အိၣ်ဒီးတၢ်သ့တၢ်ဘၣ်လၢတၢ်ဒ့တၢ်အူ, ဒီးတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်ဒီးမူဒါလၢဘၣ်အံးထွဲကွၢ်ထွဲဟ့ၣ်ဃီ, ဒီးဘၣ်ဒုးဒိၣ်ထီၣ်ဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢတၢ်ကိးမံၤဒဲးအပူၤ, ကမ့ၢ်ပှၤတဂၤလၢအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးတကးဒံးဘၣ်, ကမၤလၤကပီၤဘၣ်ဒံးကစၢ်သးဘိ, ဃုာ်ဒီးဝၤသးဘိ, ဒီးမိၢ်ပၢ်သ့ၣ်တဖၣ်, ဒီးဟံၣ်ဖိဃီဖိကိးဂၤဒဲး ကအိၣ်ဒီးတၢ်သးခုလၢကစၢ်အပူၤထီဘိကသ့အဂီၢ်စ့ၢ်ကီး, ဆိၣ်ဂ့ၤမၤစၢၤဘၣ်အီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဖိမုၣ်ဖိခွါခံဂၤစ့ၢ်ကီး, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သး ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ ယီၢ်မိၢ်ခီၣ်လီၤပၢ်ခီၣ်လီၤ, ဒီးမၤတၢ်အါန့ၢ်ဒံးမိၢ်ပၢ်အသိး, ကစၢ်ကသးခုဘၣ်လၢအဝဲသ့ၣ်အဃိ, အတၢ်ဒိၣ်ထီၣ်အံၤ ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးကဲထီၣ်လိၣ်ထီၣ်တၢ်လၢ မိၢ်ပၢ်အဂီၢ်, ခရံာ်တၢ်အိၣ်ဖှိၣ်အဂီၢ် တကးဒံးဘၣ် လၢထံကီၢ်ပှၤကလုာ်အဂီၢ်ကသ့စ့ၢ်ကီး ပၢ်စီဆှံယွၤဧၢ, ပအးလီၤဖိမုၣ်ဖိခွါခံဂၤအံၤန့ၣ်လီၤ. ထီဘိထီဘိပထံၣ်ဘၣ်လၢအထံဖိစ့ၢ်ကီး တၢ်အိၣ်ဆူၣ်အိၣ်ချ့တသ့ဂ့ၤဘၣ်, ဒီးကိညၣ်ထီၣ်ဝဲအဃိပသးခု, ခဲအံၤအမိၢ်ဖိစ့ၢ်ကီး ကိညၣ်ထီၣ်လံ, ဘၣ်ဆၣ်ဒီးတမ့ၢ်တၢ်လၢတၢ်ပှဲၤဒံးဘၣ်. ပၢ်စီဆှံယွၤဧၢ, ဆိၣ်ဂ့ၤက့ၤအီၤ, တၢ်အီၣ်တၢ်အီကသံၣ်ကသီ, ကကဲထီၣ်တၢ်ဘျုးတၢ်ဖှိၣ်လၢအဂီၢ် ကအိၣ်ဆူၣ်အိၣ်ချ့သူၣ်ခုသးခု, ဒီးကမ့ၢ်ဖိမုၣ်ဖိခွါ ဖိမုၣ်တဂၤလၢဒုးသးခုမိၢ်ပၢ် လၢတၢ်ကိးမံၤဒဲးအပူၤကသ့စ့ၢ်ကီးန့ၣ် ပအးလီၤဖိမုၣ်ဖိတဂၤအံၤလၢကစၢ်အစုပူၤန့ၣ်လီၤ. တၢ်ဘျုးဒိၣ်မးလၢပအိၣ်ဒီးခရံာ်တၢ်အိၣ်ဖှိၣ်တဖှိၣ်အံၤန့ၣ်လီၤ. ပၢ်စီဆှံယွၤဧၢ, တဂီၤညါအံၤ ပဘူၣ်ထီၣ်ဘါထီၣ်ဘၣ်ကစၢ်ဂ့ၤဂ့ၤဘၣ်ဘၣ်, ပနၢ်ဟူဘၣ်ကစၢ်အကလုၢ်ကထါ မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဂီၢ်န့ၣ်လီၤ. လၢတၢ်ကီတၢ်ခဲအဆၢကတီၢ် ပသုတအိၣ်ဒီး ခိၣ်လၢအကိတဂ့ၤ, မ့မ့ၢ်တခီ ဒ်ပနၢ်ဟူတၢ်စ့ၢ်ကီး ဒ်ပှၤဒုးသ့ၣ်ညါပှၤစ့ၢ်ကီး ပကဆိကမိၣ်ထံထံဆးဆး, ပကအးလီၤလၢကစၢ်အစုပူၤ, ပကအိၣ်ဒီးတၢ်နာ်, ပကမ့ၢ် ပကပာ်ကစၢ်ခရံာ်လၢပကဘီခိၣ် လၢသးသမူအတၢ်လဲၤတကးဒံးဘၣ်, ပကအးလီၤပသးလၢအစုပူၤလၢာ်လၢာ်ဆ့ဆ့, ပကမ့ၢ်ပှၤသ့ၣ်တဖၣ်လၢ ဒိကနၣ်ကစၢ်အကလုၢ်ကထါ, လဲၤလၢကစၢ်အကျဲမ့ၢ်ကျဲတီ, အိၣ်မူဒံးတၢ်ဘၣ်ကစၢ်အသးအသိးကသ့အဂီၢ်န့ၣ် ပၢပၢၢ်ဘၣ်ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ကစၢ်ယွၤအိၣ်ဒီးတၢ်သူၣ်စူၤသးစူၤလၢပဝဲသ့ၣ်ပဂီၢ်လီၤ. တၢ်အဲၣ်န့ၣ် တၢ်အဲၣ်အထူအယိာ်လီၤ. အဃိသတးဒီး ပကသ့ၣ်ညါကစၢ်အတၢ်အဲၣ်, ပကအိၣ်ဒီးတၢ်နာ်အဒိၣ်အယိာ်, ပကဒိကနၣ်ကစၢ်အကလုၢ်ကထါ, ပကမ့ၢ်ပှၤသ့ၣ်တဖၣ်လၢအးလီၤတၢ်ခဲလၢာ်လၢကစၢ်အစုပူၤ, လဲၤတၢ်လၢတၢ်ဘၣ်ကစၢ်အသး, ကစၢ်မ့ၢ်ဟဲက့ၤခံဘျီတဘျီ ပကမ့ၢ်ပှၤသ့ၣ်တဖၣ်လၢ ပိာ်ထွဲကစၢ်အခံခဲလၢာ်ခဲဆ့ကသ့အဂီၢ်, ကစၢ်ထုးထီထီၣ်တၢ်ဆိၣ်ဂ့ၤအဆၢကတီၢ်အသိးန့ၣ်, ပကမ့ၢ်ပှၤသ့ၣ်တဖၣ်လၢ ဒိကနၣ်တၢ်လီၤတံၢ်လီၤဆဲးကသ့အဂီၢ်စ့ၢ်ကီး, ပၢပၢၢ်ဘၣ်ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပမၤလၢပဂံၢ်ပဘါမ့ၢ်တသ့ဘၣ်ဆၣ်သနာ်က့, ကစၢ်အသးမုၢ်စီဆှံကပၢပၢၢ်ပှၤ, ပအိၣ်ဒီးသရၣ်သမါ, ပအိၣ်ဒီးခိၣ်နၢ်သ့ၣ်တဖၣ်လၢ သိၣ်လိနၢၤယံၤပှၤ, ဟ့ၣ်ကူၣ်ပှၤ, ထုးထီထီၣ်ပှၤသ့ၣ်တဖၣ်, အဝဲသ့ၣ်အတၢ်သိၣ်လိနၢၤယံၤ, အတၢ်ဟ့ၣ်ကူၣ်ဟ့ၣ်ဖး, အတၢ်ဆီၣ်ထွဲပှၤသ့ၣ်တဖၣ်စ့ၢ်ကီး, ပကပာ်လုၢ်ပာ်ပှ့ၤ, ပသုတအိၣ်ဒီးတၢ်သူၣ်သပ့ၤသးသပ့ၤ, မူဖဲပသးမၤဖဲပသးတဂ့ၤ, မ့မ့ၢ်တခီ ပကမ့ၢ်နဖိတံၢ်နီၢ်သ့ၣ်တဖၣ်လၢ စူၢ်နါနာ်နါဂၢၢ်ဂၢၢ်ကျၢၤကျၢၤ, မုာ်ဂ့ၤကီဂ့ၤ, ပကအိၣ်ဒီးတၢ်ဂံၢ်တၢ်ဘါလၢနဟ့ၣ်ပှၤ, ပကအိၣ်ဒီးတၢ်သးခုလၢနပူၤထီဘိတဘိယူၢ်ဃီကသ့အဂီၢ်န့ၣ်, ပျဲနသးမုၢ်စီဆှံပၢပၢၢ်ပှၤ, ဒီးဆှၢပှၤလၢနစုစီဆှံ မ့ၢ်ပတၢ်ဃ့ကညးကစၢ်သးဘိ, ဒီးအးလီၤပဝဲသ့ၣ် ပှၤစူၢ်တၢ်နာ်တၢ်သ့ၣ်တဖၣ်လၢကစၢ်အစုပူၤခဲလၢာ် လၢာ်လၢာ်ဆ့ဆ့စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, တနံၤညါအံၤ ပဟဲဘူၣ်ထီၣ်ဘါထီၣ်ဘၣ်နၤ, ပှၤအါဂၤဒုးကအဲၣ်ဒိးဘူၣ်ထီၣ်ဘါထီၣ်ဘၣ်နၤလီၤ. ဘၣ်ဆၣ်သနာ်က့ဒီး ခီဖျိလၢတၢ်ကီတၢ်ခဲအိၣ်ကလုာ်ကလုာ်အဃိ, အဝဲသ့ၣ်ဟဲတတုၤဘၣ်, အဝဲသ့ၣ်ကဘူၣ်ထီၣ်ဘါထီၣ်တၢ်လၢအိၣ်လၢတၢ်လီၢ်လၢအဝဲသ့ၣ်အိၣ်ဝဲန့ၣ်လီၤ. ပဝဲသ့ၣ်ပဘူၣ်ထီၣ်ဘါထီၣ်ဘၣ်နၤ, ဘၣ်ဆၣ်ဒီးပမ့ၣ်အူတဟဲဘၣ်အဃိသတးဒီး, မိၢ်ပၢ်တနီၤလၢ line ဖီခိၣ်ဒုးဘါတၢ်တသ့ဘၣ်, ဘၣ်ဆၣ်န့ၣ် ပှၤတနီၤနီၤဒုးအမ့ၣ်အူဟဲဂ့ၤဂ့ၤဘၣ်ဘၣ်အဃိ, ဘူၣ်ထီၣ်ဘါထီၣ်လၢ line ဖီခိၣ်လီၤ. လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, ဆ ဆိၣ်ဂ့ၤဘၣ်မိၢ်ပၢ်ခိၣ်နၢ်သရၣ်သမါကိးဒံကိးဂၤဒဲး ဒ်အမ့ၢ်ပှၤသ့ၣ်တဖၣ်လၢ အဲၣ်နၤသန့ၤသးလၢနၤဒီးသုးဘူးဃီၤအသးဆူနအိၣ်အသိး, ကဘၣ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ, ကအိၣ်ဒီးဂံၢ်ဘါ, ကအိၣ်ဒီးတၢ်သးခုလၢကစၢ်အပူၤ, ဆူညါမုၢ်နံၤမုၢ်သီလၢကဟဲသ့ၣ်တဖၣ်စ့ၢ်ကီး, ပကအိၣ်ဒီးတၢ်သးတဖျၢၣ်ဃီ, ဒီးဘူၣ်ထီၣ်ဘါထီၣ်ဘၣ်ကစၢ်ဒ်ကသ့အဂီၢ်န့ၣ် ပၢ်စီဆှံယွၤဧၢ, ပၢပၢၢ်ဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပှၤဆူးပှၤဆါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ပၢ်စီဆှံယွၤဧၢ, တၢ်ဆူးတၢ်ဆါသ့ၣ်တဖၣ်ကီခဲဒိၣ်မး, ခဲအံၤလၢပဂ့ၢ်ပူၤဒၣ်လဲာ်န့ၣ် မ့ၢ်လၢထံဒိၣ်ဃိာ်ယွၤအဃိသတးဒီး ပှၤဆူးပှၤဆါသ့ၣ်တဖၣ်န့ၣ် လၢတၢ်ဆါဟံၣ်တၢ်ဆါဒၢးတနီၤ ဘၣ်သုးလီၢ်သုးကျဲလၢတၢ်လီၢ်အဂၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဝံသးစူၤသးကညီၤဒီးလူလီၤဘၣ်နတၢ်ဆိၣ်ဂ့ၤလၢကယဲၢ်ပှၤဆူးပှၤဆါသ့ၣ်တဖၣ်အလိၤ, ပှၤဘၣ် cancer မ့ၢ်ဂ့ၤ, ပှၤဘၣ်ကသွံၣ်ဆၢစံၣ်ဆၢမ့ၢ်ဂ့ၤ, ပှၤဘၣ်ကလံၤတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးပှၤဘၣ်လ့ပဲနၤတၢ်ဆါသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အကလုာ်ကလုာ်, အိၣ်ဝဲဒၣ်အမျိုးမျိုးဒီးအါဝဲဒိၣ်မးန့ၣ်လီၤ. ဒီးထံဒိၣ်ဃိာ်ယွၤအဃိသတးဒီး ထံသ့ၣ်တဖၣ်န့ၣ် ဘၣ်အၢဘၣ်သီ, ပှၤလၢဘၣ်မၤစၢၤပှၤဂၤသ့ၣ်တဖၣ်စ့ၢ်ကီး ဘၣ်ကူထံဘၣ်ဂာ်ထံ, အိၣ်ဒီးတၢ်ဘံၣ်သးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဝံသးစူၤသးကညီၤမၤစၢၤဘၣ်ဒ်သိး အဝဲသ့ၣ်ကိးဒံကိးဂၤဒဲး ကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ တၢ်ဆူးတၢ်ဆါသ့ၣ်တဖၣ် ခဲလၢာ်ခဲဆ့န့ၣ် မၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ် သရၣ်မုၣ်အါမုၣ်မ့ၢ်ဂ့ၤ, သရၣ်မုၣ်အဲၣ်ဝါဖီမ့ၢ်ဂ့ၤ, မၤအ့ဘ့ၣ်မ့ၢ်ဂ့ၤ, ပဖိမုၣ်ဆၣ်လီအဲၣ်မ့ၢ်ဂ့ၤ, ဒီးမါဖဲလ့ၣ်မ့ၢ်ဂ့ၤ, ကိၣ်အူမ့ၢ်ဂ့ၤ, သရၣ်မုၣ်အိၣ်ဒံလၣ်သ့ၣ်တဖၣ်မ့ၢ်ဂ့ၤ, ဒီး ပသရၣ်မုၣ်လၢအကဘ့ၣ်အကၠိခိၣ်မ့ၢ်ဂ့ၤ, အဝဲသ့ၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢ cancer န့ၣ်လီၤ. ပၢ်စီဆှံယွၤဧၢ, ဝံသးစူၤသးကညီၤဒီး မၤစၢၤဘၣ်က့ၤ ကသံၣ်ကသီလၢအီဝဲသ့ၣ်တဖၣ်, ဒီးဆဲးဝဲသ့ၣ်တဖၣ်, သွီဝဲ chemo သ့ၣ်တဖၣ်, တၢ်ခဲလၢာ်ကဘၣ်လီၢ်ဘၣ်စးက့ၤဝဲ, ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တဘျီဃီဃုာ်ပသ့ၣ်နီၣ်ထီၣ်ဘၣ် ပဖိခွါအဲၣ်ထူထီၣ်လီၤ. ဘၣ်သွီဝဲသွံၣ်တလါတဘျီတလါတဘျီစ့ၢ်ကီးန့ၣ်လီၤ. မ့ၢ်နဖိခွါတဂၤလၢအးလီၤသးလၢနစုပူၤ, ဒီးပဝဲသ့ၣ်စ့ၢ်ကီးပအးလီၤအီၤလၢနစုပူၤန့ၣ်လီၤ. ဝံသးစူၤသးကညီၤဒီးလူလီၤဘၣ်က့ၤနတၢ်ဆိၣ်ဂ့ၤ, နမ့ၢ်သ့တၢ်လၢာ်ကစၢ်အဃိသတးဒီး ဝံသးစူၤလဲလိာ်က့ၤအသွံၣ်သ့ၣ်တဖၣ်လၢအဂ့ၤ, ကအိၣ်ဆူၣ်အိၣ်ချ့ထီၣ်က့ၤဝဲ, ကမ့ၢ်တၢ်အုၣ်သးဖးဒိၣ်လၢဘီမုၢ်တၢ်သးခုကစီၣ်အဂီၢ်ကသ့စ့ၢ်ကီး, ဝံသးစူၤသးကညီၤဒီးမၤတၢ်လီၤလး မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီး လ့ဘဲနၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပသ့ၣ်ညါတလၢာ်ဘၣ်, သရၣ်မုၣ်လါဂီၤစ့မ့ၢ်ဂ့ၤ, သရၣ်အံစဲးဝါမ့ၢ်ဂ့ၤ, ဒီးသရၣ်မုၣ်အ့ဖြ့ထူမ့ၢ်ဂ့ၤ, အဝဲသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီး လ့ဘဲနၤတၢ်ဆါတဂၤတမျိုးလီၤ. အိၣ်ဝဲဒၣ်သွ့လ့ဘဲနၤ, အယံာ်ဘျါလ့ဘဲနၤ, အကၠီအဆ့ၣ်လ့ဘဲနၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤသးကညီၤထိးဘၣ်အဝဲသ့ၣ်လၢနစုစီဆှံ, မၤဘျါက့ၤအဝဲသ့ၣ်ကိးဒံကိးဂၤဒဲး, ကမ့ၢ်တၢ်သးခုတၢ်စံးဘျုးက့ၤကစၢ်ဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီး, ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်ပှၤလၢဘၣ်သ့ကလံၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. တနီၤနီၤဒီးအိၣ်ဒီးကလံၤဂံၢ်စၢ်ဘါစၢ်ဒီးဘၣ်အီကလံၤကသံၣ်ကသီသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တနီၤနီၤန့ၣ် ဘၣ်ကွဲးကလံၤဒီးဘၣ်ထုးထီၣ်လၢ တကးဒံးဘၣ်အိၣ်ဝဲဒၣ်တနီၤနီၤလၢကဘၣ်လဲကလံၤဒၣ်လဲာ်အိၣ်ဝဲဒၣ်န့ၣ်လီၤ. သ့ၣ်နီၣ်ထီၣ်ဘၣ်ပဖိမုၣ်ဆံးစၢ်ဖီမ့ၢ်ဂ့ၤ, သ့ၣ်ခိၣ်မူဒံၣ်မ့ၢ်ဂ့ၤ, တံဒံကိၣ်မ့ၢ်ဂ့ၤ, ဒီးပဖိမုၣ်ဒဲနၤသ့ၣ်တဖၣ်မ့ၢ်ဂ့ၤ, ဖိမုၣ် Jewel စ့ၢ်ကီး, ပသ့ၣ်နီၣ်ထီၣ်ဘၣ်အဝဲသ့ၣ်ကိးဂၤဒဲးန့ၣ်လီၤ. သရၣ်စၣ်စံၣ်အပၢ်စ့ၢ်ကီး ပသ့ၣ်ညါဘၣ်လၢအကလံၤတၢ်ဆါအိၣ်ဝဲ, သရၣ်စၣ်စံၣ်စ့ၢ်ကီးလၢအိၣ်လၢအကလံၤပူၤအိၣ်ဝဲ, တၢ်သ့ၣ်တဖၣ်န့ၣ် ပတသ့ၣ်ညါဘၣ်ကဲထီၣ်အသးဒ်လဲၣ် ပနၢ်တပၢၢ်ဘၣ်. ဘၣ်ဆၣ်သနာ်က့ဒီးနမ့ၢ်သ့တၢ်လၢာ်ကစၢ်လီၤ. ပဖိမုၣ်ဖီဘျုးသ့မိၢ်စ့ၢ်ကီး ကလံၤဂံၢ်ဘါစၢ်လီၤ. ဘၣ်အီကသံၣ်ဘၣ်ဆဲးကသံၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲး, ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်, ပှၤလၢဘၣ်လဲကသံၣ်ကလံၤသ့ၣ်တဖၣ်စ့ၢ်ကီး အိၣ်ဒီးအတၢ်သုးတၢ်ကျဲၤ, တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်ဘၣ်နသး, ပှၤလၢသ့ကလံၤသ့ၣ်တဖၣ်စ့ၢ်ကီး ကဂ့ၤထီၣ်က့ၤဝဲဘၣ်လီၢ်ဘၣ်စးကသ့အဂီၢ်, မ့ၢ်ပတၢ်ဆှၢထီၣ်အဝဲသ့ၣ်ဒီးဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, သရၣ်ဒိၣ်စိစ့ၢ်ကီး အဝဲအိၣ်ဒီးကလံၤတၢ်ဆါစ့ၢ်ကီးန့ၣ်လီၤ. လၢၢ်ဒုတအိၣ်ဘၣ်, ဘၣ်ဆၣ်ဂံၢ်စၢ်ဘါစၢ်လီၤ. မ့ၢ်သရၣ် တဂၤလၢဘၣ်ဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ်ဒိၣ်မး တကးဒံးဘၣ်ဒီးနသူအီၤလၢတၢ်ကိးကပၤဒဲး, တၢ်ဟ့ၣ်ခီဟ့ၣ်နီၤ, တၢ်သိၣ်လိနဲၣ်ယုၤ, တၢ်ကွဲးလံာ်ကွဲးလဲၢ်, တၢ်ဟ့ၣ်ဂံၢ်ဟ့ၣ်ဘါ, ဟ့ၣ်လီၤဝဲသးဒိၣ်ဒိၣ်မုၢ်မုၢ်, ဒီးမၤတၢ်လၢာ်သးန့ၣ်လီၤ. တၢ်မံတၢ်ဂဲၤစှၤဒိၣ်မးလီၤ. ဘၣ်ဆၣ်ဒီးတကအုကစွါနီတစဲးဘၣ်. ပၢ်စီဆှံယွၤဧၢ, ဒ်နသူအီၤအသိးဒီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤသးဘိအိၣ်ဒီးခီၣ်လ့ၢ်ခိၣ်ဆါညီၣ်ဝဲ, နာ်က့ဒီးဆၢထၢၣ်သဃဲၤဒီးဝၤသးဘိဒီးလဲၤတၢ် ဒီးဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ် အိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲးလၢတၢ်လဲၤတၢ်က့ၤ, တၢ်ဟ့ၣ်ခီဟ့ၣ်နီၤ, တၢ်ဒိးသူသးလၢဘီမုၢ်တၢ်သးခုကစီၣ်အဂီၢ်, တၢ်ခဲလၢာ်န့ၣ်ကမ့ၢ်ဒၣ်ဝဲ တၢ်မၤလၤကပီၤကစၢ်ဒိၣ်ဒိၣ်မုၢ်မုၢ်ကသ့အဂီၢ်, ဆိၣ်ဂ့ၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. သ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး နှလုံးသွေးကြောကျဉ်း သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပသရၣ်မုၣ်စၢ်လါမုၣ်အနီၢ်ကစၢ်ဒၣ်ဝဲမ့ၢ်ဂ့ၤ, ကိးအီမ့ၢ်ဂ့ၤ, သရၣ်မုၣ်မနၤၡ့ၣ်မိၢ်မ့ၢ်ဂ့ၤ, သရၣ်မုၣ်မူၡ့အါအမိၢ်မ့ၢ်ဂ့ၤ, အိၣ်ဝဲဒၣ် ဒီးပှၤလၢပတသ့ၣ်ညါဘၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ဝဲသ့ၣ်ကိးဒံကိးဂၤဒဲး, ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်တၢ်မၤလၤကပီၤကစၢ်လၢအဝဲသ့ၣ်တၢ်အိၣ်မူပူၤကသ့အဂီၢ်စ့ၢ်ကီး ပၢဆှၢဘၣ်ကိးဂၤဒဲးန့ၣ်တက့ၢ်. ပှၤအိၣ်ဒီးဆီးချိုသွေးချိုသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. တမ့ၢ်ထဲသူၣ်က့သးပှၢ်ဘၣ်, ဖိဒံဖိသၣ် သူၣ်ဘီၣ်သးစၢ်သ့ၣ်တဖၣ်ဒၣ်လဲာ် ဒိးန့ၢ်ဘၣ်တၢ်ဆါတခါအံၤစ့ၢ်ကီးန့ၣ်လီၤ. ခီဖျိလၢတၢ်အီၣ်တၢ်အီအဃိဧါ ပတနၢ်ပၢၢ်ဘၣ်. ဘၣ်ဆၣ်ဒီးအဝဲသ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢ ဘၣ်ကတဲာ်ကတီၤအသးလၢတၢ်အီၣ်တၢ်အီ ဘၣ်ပလီၢ်ပဒီအသးလၢတၢ်အီၣ်တၢ်အီအဃိသတးဒီး တအီၣ်ဘၣ်တၢ်ဒ်သိးပှၤဂၤစ့ၢ်ကီးဘၣ်. လီၤဆီဒၣ်တၢ်ပသ့ၣ်နီၣ်ထီၣ်ဘၣ် သရၣ်မိၤစဲးစ့ၢ်ကီးန့ၣ်လီၤ. အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီး သွံၣ်ဆၢစံၣ်ဆၢ, သရၣ်ဟ့ၣ်သါအမိၢ်စ့ၢ်ကီးဘၣ်ကွၢ်ဆၢၣ်မဲာ်ဒီး သွံၣ်ဆၢစံၣ်ဆၢ, ဒီးပပှၤလၢပၢၤလီၢ်ဆ့ၣ်နီၤ တံဘံၣ်ထူစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဆါတခါအံၤစ့ၢ်ကီးန့ၣ်လီၤ. ပှၤအဂုၤအဂၤအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤက့ၤအဝဲသ့ၣ်, ဒီးတၢ်အီၣ်တၢ်အီလၢအီၣ်အီဝဲသ့ၣ်တဖၣ် ကပူၤဖျဲးဒီးတၢ်စူၢ်တၢ်ပျၢ်, အဝဲသ့ၣ်စ့ၢ်ကီး ကပလီၢ်ပဒီအသးလၢတၢ်ဆၢထၢၣ်ဆ့ၣ်နီၤ တၢ်အီၣ်တၢ်အီခဲလၢာ်ခဲဆ့, ဒီးကမ့ၢ်ပှၤသ့ၣ်တဖၣ်လၢအိၣ်ဆူၣ်အိၣ်ချ့က့ၤလၢနီၢ်ခိ, ဒီးဒ်အမ့ၢ်ပှၤသ့ၣ်တဖၣ်လၢအိၣ်ဆူၣ်အိၣ်ချ့လၢနီၢ်သး ဒိၣ်တုာ်ခိၣ်ပှဲၤလၢနီၢ်သးအသိး, ကသးခုဒီးကမၤလၤကပီၤဘၣ်ဒံးကစၢ်ဒိၣ်ဒိၣ်မုၢ်မုၢ်ကသ့အဂီၢ်စ့ၢ်ကီး, ပဆှၢထီၣ်အဝဲသ့ၣ် ဒီးဘါထုကဖၣ်တၢ်လၢအဂီၢ်စ့ၢ်ကီးန့ၣ်လီၤ. ပှၤလၢ ပသ့ၣ်နီၣ် ပှၤလၢကီၢ်ချၢသ့ၣ်တဖၣ်အိၣ်ဝဲဒၣ်လၢတီၣ်ထီၣ်တၢ်ထုကဖၣ်, ပဖိခွါအဲၣ်ကၠူကၠူစ့ၢ်ကီး ကအိၣ်အတၢ်သုးတၢ်ကျဲၤသ့ၣ်တဖၣ် ကလဲၤက့ၤအသးဂ့ၤဂ့ၤဘၣ်ဘၣ်, ဒီးကဟဲက့ၤအိၣ်ဘှံးအိၣ်သါက့ၤဘၣ်လၢဟံၣ်လၢဃီကသ့အဂီၢ်စ့ၢ်ကီး ပၢ်စီဆှံယွၤဧၢ, အိၣ်ဒီးအဝဲသ့ၣ်အတၢ်သုးတၢ်ကျဲၤသ့ၣ်တဖၣ်ခဲလၢာ်ခဲဆ့ လံာ်လၢပတံထီၣ်ဝဲသ့ၣ်တဖၣ် ကလဲၤအသးဂ့ၤဂ့ၤဘၣ်ဘၣ်, ပဃ့ကညးကစၢ်သးဘိလၢကဆိၣ်ဂ့ၤဆိၣ်ဝါအီၤ ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ပဖိခွါလၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးဃၣ်စၢဃၣ်သ့ၣ် 5 နံၣ်စ့ၢ်ကီးအိၣ်ဝဲဒၣ်တဂၤန့ၣ်လီၤ. ပၢ်စီဆှံယွၤဧၢ, ခီဖျိလၢတၢ်အဲၣ်တံၤသကိး ဒီးပာ်ထွဲဒီးတံၤသကိးအတၢ်အ့ၣ်လိာ်ဆိးက့လိာ်အသးအဃိသတးဒီး လၢတၢ်တမုၢ်လၢ်အပူၤကဲထီၣ်အသးန့ၣ်လီၤ. ဆိၣ်ဂ့ၤဘၣ်မိၢ်ပၢ်သ့ၣ်တဖၣ် ကအိၣ်ဒီးတၢ်အးလီၤတၢ်ခဲလၢာ်လၢကစၢ်အစုပူၤ, ကအိၣ်ဒီးတၢ်သူၣ်ဂၢၢ်သးကျၢၤ သုတအိၣ်ဒီးတၢ်သူၣ်ကိၢ်သးဂီၤတလၢတဂ့ၤ, ဖိခွါဖိတဂၤစ့ၢ်ကီး ကအိၣ်က့ၤဒီးတၢ်ပီၢ်ယၢ်လီၤသးလၢတၢ်ဒုးဃာ်အပူၤဒၣ်လဲာ်န့ၣ် ကမ့ၢ်ပှၤတဂၤလၢအးလီၤသးလၢကစၢ်အစုပူၤ ဒီးကထူၣ်ဖျဲးထီၣ်က့ၤဝဲလၢအဆိအချ့ကသ့အဂီၢ်စ့ၢ်ကီး ပဃ့ထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. တဘျီဃီဃုာ်ပသ့ၣ်နီၣ်ထီၣ်ဘၣ် ပဒီပုၢ်ဝဲၢ်သရၣ်ပှဲၤလါစ့ၢ်ကီးန့ၣ်လီၤ. ပဆၢမုၢ်လၢ်လၢကထူၣ်ဖျဲးထီၣ်လၢအဆိအချ့စ့ၢ်ကီးန့ၣ်လီၤ. မၤသးဘိဂုာ်ကျဲးစၢးသပှၢ်ပှၢ်လီၤ. မ့ၢ်ပှၤတဂၤလၢသန့ၤသးလၢကစၢ်ဒီးအးလီၤတၢ်ခဲလၢာ်လၢကစၢ်အစုပူၤလီၤ. တၢ်အိၣ်ဆူၣ်အိၣ်ချ့မ့ၢ်တလၢပှဲၤဘၣ်ဆၣ်သနာ်က့ လၢဝၤသးဘိကထူၣ်ဖျဲးအဂီၢ် ခီၣ်လၢာ်ဘူၣ်လၢာ်စ့သးအါမးန့ၣ်လီၤ. အဃိသတးဒီးပၢ်ယွၤဧၢ, ပဃ့ကညးနၤလီၤ. ဝံသးစူၤသုးကျဲၤဘၣ်က့ၤတၢ်လၢအဝဲအဂီၢ် ဒ်သိးကထူၣ်ဖျဲးထီၣ်က့ၤဝဲ ကမ့ၢ်ပှၤတဂၤလၢအုၣ်အသးလၢကစၢ်အတၢ်မၤဂ့ၤ ဖးဒိၣ်ဖးဒိၣ်က ကသ့အဂီၢ်စ့ၢ်ကီးန့ၣ် ဝံသးစူၤသးကညီၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်အဝဲသ့ၣ်ဟံၣ်ဖိဃီဖိကိးဂၤဒဲးစ့ၢ်ကီးန့ၣ်တက့ၢ်. သရၣ်မုၣ်အဲၣ်ဖီထူ ဘၣ်ခီဖျိလၢထံဒိၣ်အဃိဒီးဘၣ်သုးလီၢ်သုးကျဲ ဘၣ်လဲၤအိၣ်လၢပဖိမုၣ်သရၣ်မုၣ်ဟဲဆၢအဟံၣ်လီၤ. နာ်က့ဒီးမ့ၢ်ပှၤတဂၤလၢဂံၢ်ဆူၣ်ဘါဆူၣ်လၢနပူၤလီၤ. တယံာ်ဘၣ်ဒီးအဝဲစ့ၢ်ကီးအ due date ကဘၣ်လီၤ. အဃိသတးဒီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. မိၢ်ဒီးဖိကထံၣ်လီၤဘၣ်အသးပှဲၤဒီးတၢ်သးခုတၢ်ဂံၢ်တၢ်ဘါ, ဒီးကအိၣ်ဒီးတၢ်စံးဘျုးကစၢ်ကသ့အဂီၢ်စ့ၢ်ကီး ပၢဆှၢဘၣ်မ့ၢ်တၢ်ပအးလီၤလၢကစၢ်အစုပူၤလီၤ. ဆိၣ်ဂ့ၤဘၣ်မိၢ်လၢအိၣ်ဒီးဟုးသးအဂၤသ့ၣ်တဖၣ်စ့ၢ်ကီး, ပဖိမုၣ်တဲတဲာ်မ့ၢ်ဂ့ၤ, ပဖိမုၣ် ဘူၣ်ဂ့ၤထူမ့ၢ်ဂ့ၤ, ပဖိမုၣ် ဖိမုၣ်ဆံးမ့ၢ်ဂ့ၤ, အဝဲသ့ၣ်ကိးဒံကိးဂၤဒဲး ဒီးပှၤလၢပတသ့ၣ်ညါဘၣ်သ့ၣ်တဖၣ်စ့ၢ်ကီးကအိၣ်ဝဲလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ကအိၣ်ဒီးဂံၢ်ဒီးဘါ, ဒီးကမ့ၢ်ပှၤသ့ၣ်တဖၣ်လၢ ဆၢကတီၢ်မ့ၢ်ဘၣ်ဒီး ထံၣ်လီၤဘၣ်သးဒီးဖိဂ့ၤဂ့ၤဘၣ်ဘၣ် ဒီးကအိၣ်ဒီးတၢ်သးခုအလၢအပှဲၤကသ့အဂီၢ်စ့ၢ်ကီး ပၢ်ယွၤဧၢ, ပအးလီၤမိၢ်လၢအိၣ်ဒီးဟုးသးသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပသရၣ်စၣ်စံၣ်အပၢ်မ့ၢ်ဂ့ၤ, ပသ့ၣ်ခိၣ်ဖးဝ့ၢ်ဖိမ့ၢ်ဂ့ၤ, ဒီးပှၤအဂုၤအဂၤသ့ၣ်တဖၣ်အိၣ်ဝဲဒၣ်အါမး, ပသ့ၣ်ခိၣ်ဖးဝ့ၢ်ဖိအနီၢ်ကစၢ်ဒၣ်ဝဲ ဘၣ်အိၣ်လၢလီၢ်မံခိၣ် ဖးယံာ်လံ. ဘၣ်ဆၣ်သနာ်က့ဒီး ထီဘိပမ့ၢ်လဲၤအိၣ်သကိးအီၤန့ၣ် အဝဲအိၣ်ဒီးတၢ်နံၤကမှံ, ဒီးပမ့ၢ်ကတိၤတၢ်ဒီးအီၤန့ၣ် အဝဲကျၢၤကျၢၤအခိၣ်သ့, ဒီးအိၣ်ဒီးတၢ်ဂံၢ်တၢ်ဘါလၢကစၢ်အပူၤ, မၤသးဘိသ့ၣ်တဖၣ်, မၤသးဘိဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး အိၣ်ဒီးတၢ်သးခုအဃိသတးဒီး ပစံးဘျုးကစၢ်ဒိၣ်မးန့ၣ်လီၤ. ပနာ်လၢကစၢ်ကမၤတၢ်လီၤလး, ဒီးကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိ ပစံးဘျုးကစၢ်န့ၣ်လီၤ. ဝံသးစူၤ ကတိၤကသွံတၢ်ဒီးအီၤထီဘိ, ဟ့ၣ်ဆူၣ်ထီၣ်အဂံၢ်ဘါလၢပှၤကညီဟ့ၣ်အီၤတသ့ဘၣ်, ဒီးမၤသးဘိဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကအိၣ်ဒီးဂံၢ်ဒီးဘါ လၢနီၢ်ခိနီၢ်သးအလၢပှဲၤကသ့အဂီၢ်စ့ၢ်ကီး ပၢဆှၢဘၣ်အဝဲသ့ၣ်န့ၣ်တက့ၢ်. ပသရၣ်စၣ်စံၣ်အပၢ်, ဒီးဒ်ပသ့ၣ်ညါဘၣ်အသိးလီၤ. ဘၣ်အိၣ်လၢလီၢ်မံခိၣ်စ့ၢ်ကီးန့ၣ်လီၤ. တဘျီတဘျီဒီးအိၣ်ဒီးသးလၢအသူၣ်စ့ၢ်ကီးန့ၣ်လီၤ. ဒီးမ့ၢ်သးပှၢ်ဒီး ခီဖျိလၢကလံၤအဃိသတးဒီး တဘျီတခီၣ်ဒီးတၢ်ဆိကမိၣ်တဘၣ်လီၢ်ဘၣ်စးဘၣ်စ့ၢ်ကီး အိၣ်ဝဲဒၣ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်သရၣ်စၣ်စံၣ်ဒီးဟံၣ်ဖိဃီဖိ, ကဘၣ်အံးထွဲကွၢ်ထွဲပၢ်တဂၤအံၤ, ဒီးကအိၣ်ဒီးတၢ်လီၤဘှံးလီၤတီၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး မၤဝဲလၢတၢ်အဲၣ်တၢ်ကွံလၢပှဲၤစ့ၢ်ကီးန့ၣ်လီၤ. ဆိၣ်ဂ့ၤဝဲသ့ၣ်ခံခီယာ်ဘး, ပၢ်တဂၤစ့ၢ်ကီးကအိၣ်က့ၤဒီးတၢ်ဂံၢ်တၢ်ဘါ, အဝဲသ့ၣ်စ့ၢ်ကီးကအိၣ်က့ၤဒီးတၢ်သးခုတၢ်စံးဘျုးကစၢ်ကသ့အဂီၢ်စ့ၢ်ကီး, ပအးလီၤအဝဲသ့ၣ်လၢကစၢ်အစုပူၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, လၢခရံာ်တၢ်အိၣ်ဖှိၣ်အပူၤအံၤ ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, တၢ်အိၣ်ဖှိၣ်ဖိစၢၤသ့ၣ်တဖၣ်, ကမံးတံာ်သ့ၣ်တဖၣ်, ပှၤပၢၤလီၢ်ဆ့ၣ်နီၤ, နဲၣ်ရွဲၣ်ပှၤပၢၤစ့, အိၣ်ဒီးမူဒါသ့ၣ်တဖၣ်, ဒီးမၤဝဲဒၣ်ဃူဃူဖိးဖိး ပှဲၤဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးအဃိသတးဒီး ခရံာ်တၢ်အိၣ်ဖှိၣ်အိၣ်ဒီးတၢ်လဲၤထီၣ်လဲၤထီတၢ်ဃူတၢ်ဖိး, ကဲထီၣ်ဒိဂ့ၤတဲာ်ဘၣ်လၢခရံာ်တၢ်အိၣ်ဖှိၣ်အဂၤအဂီၢ်န့ၣ် ပနၢ်ဟူဘၣ်တလီၢ်လီၢ်တလီၢ်လီၢ်အဃိ ပစံးဘျုးကစၢ်သးဘိဒိၣ်မးလၢ ခရံာ်တၢ်အိၣ်ဖှိၣ်တဖှိၣ်အံၤ နပာ်ထီၣ်ထီအီၤအဃိလီၤ. ပမ့ၢ်အိၣ်လၢတၢ်သနၢၣ်ဘၣ်ဆၣ်သနာ်က့ နမ့ၢ်တၢ်အိၣ်ဖှိၣ်တဖုလၢမၤလၤကပီၤနၤ ကဲထီၣ်ဒိဂ့ၤတဲာ်ဘၣ်အဃိ ပသးခုဒီးစံးဘျုးနၤဒိၣ်မးန့ၣ်လီၤ. ခါဆူညါမုၢ်နံၤမုၢ်သီ ပတီၤလၢနပာ်ထီၣ်ထီအီၤအံၤ သုတလီၤစၢ်တဂ့ၤ, မ့မ့ၢ်တခီ ကထီထီၣ်ရုၢ်ရုၢ် ဘူးထီၣ်ဒီးနၤဒိၣ်ထီၣ်ဒိၣ်ထီၣ် ကမ့ၢ်တၢ်ကပီၤဖးဒိၣ်လၢကဲထီၣ်တၢ်ဂံၢ်တၢ်ဘါ ကဲထီၣ်တၢ်ကပီၤလၢ ပှၤလၢတထံၣ်သ့ၣ်ညါနၤအဂီၢ်သ့ၣ်တဖၣ်ကသ့အဂီၢ်စ့ၢ်ကီး, ပၢ်စီဆှံယွၤဧၢ, သုဘၣ်ခရံာ်တၢ်အိၣ်ဖှိၣ်တဖုအံၤ ပှၤလၢဘၣ်မူဘၣ်ဒါဒီးခရံာ်တၢ်အိၣ်ဖှိၣ်ဖိစးထီၣ်လၢအဒိၣ်ကတၢၢ်တဂၤတုၤလၢအဆံးကတၢၢ်တဂၤ, ဒီးပကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤဒိၣ်ဒိၣ်မုၢ်မုၢ်ကသ့အဂီၢ် ပၢဆှၢဘၣ်န့ၣ်တက့ၢ်. ခရံာ်တၢ်အိၣ်ဖှိၣ်ဖိ ဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီး အိၣ်ဒီးတၢ်ဖံးတၢ်မၤလၢနဟ့ၣ်ဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဖံးတၢ်မၤအပူၤ တၢ်ကီတၢ်ခဲအဆၢကတီၢ်လီၤ. ဘၣ်ဆၣ်သနာ်က့ဒီး မ့ၢ်ပှၤသ့ၣ်တဖၣ်လၢအးလီၤတၢ်ခဲလၢာ်လၢကစၢ်အစုပူၤအဃိသတးဒီး ဆိၣ်ဂ့ၤအဝဲသ့ၣ်လၢတၢ်လဲၤတၢ်က့ၤတၢ်ဖံးတၢ်မၤ ဒိၣ်ဂ့ၤဆံးဂ့ၤ ကကဲဘျုးကဲဖှိၣ် ကဘၣ်ဘျုးဘၣ်ဖှိၣ်လၢကစၢ်သးဘိအလၢအပှဲၤ ဒီးတကးဒံးဘၣ် ကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ တၢ်ဘၣ်ဒိဘၣ်ထံးခဲလၢာ်ခဲဆ့, တနီၤနီၤလၢဆၣ်ဖိကီၢ်ဖိ ဘၣ်မၤတၢ်လၢတၢ်ဆူးတၢ်ဆါအကျါ လၢသ့ၣ်ခိၣ်ပှၢ်လၢ်ကျါ အဃိသတးဒီးအါစုအါဘျီ ပနၢ်ဟူဘၣ်လၢ ကသ့ၣ်ကဆီဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်က့ၤ ဒ်သိးကအိၣ်ဆူၣ်အိၣ်ချ့ထီၣ်က့ၤ ဘၣ်လီၢ်ဘၣ်စး ဘၣ်ခီထံကျိထံကွၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ကပူၤဖျဲးဒီးတၢ်ကီတၢ်ခဲခဲလၢာ်ခဲဆ့ တၢ်ဖံးတၢ်မၤကလဲၤအသးဂ့ၤဂ့ၤဘၣ်ဘၣ်, ဒီးအဝဲသ့ၣ်စ့ၢ်ကီး ကန့ၢ်ဘၣ်ဘူးလဲလၢလၢပှဲၤပှဲၤ အဆၢကတီၢ်မ့ၢ်ဘၣ် ခဲက့ၤဘၣ်ဝဲပှဲၤဒီးတၢ်သးခု ပှဲၤဒီးတၢ်စံးဘျုးကစၢ်ကသ့အဂီၢ်စ့ၢ်ကီး ပအးလီၤအဝဲသ့ၣ်လၢကစၢ်အစုပူၤစ့ၢ်ကီးန့ၣ်လီၤ. ပှၤမၤတၢ်လၢမုၢ်ဆ့ၣ်မုၢ်ဂီၤမ့ၢ်ဂ့ၤ, ပဒိၣ်တၢ်မၤမ့ၢ်ဂ့ၤ, တၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, ပှၤလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်န့ၣ် ကအးလီၤလၢကစၢ်အစုပူၤ ကဘၣ်ဘျုးဘၣ်ဖှိၣ် ဒ်အမ့ၢ်ကစၢ်အဖိလံၤအသိးဒီး ကကဲထီၣ်ဒိဂ့ၤတဲာ်ဘၣ်လၢပှၤလၢဘၣ်ထွဲဒီးအဝဲသ့ၣ်တဖၣ်အဂီၢ်ခဲလၢာ်ခဲဆ့ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ခဲအံၤအဆၢကတီၢ် ထံကီၢ်ဒီတဘ့ၣ်ဘၣ်ကွၢ်ဆၢၣ်မဲာ်ဒီးထံဒိၣ်ဃိာ်ယွၤလီၤ. အဘူးကတၢၢ် ပဝဲသ့ၣ်ပဝ့ၢ်တီအူတဖျၢၣ်အံၤ ဘၣ်ကွၢ်ဆၢၣ်မဲာ်ဒီးထံဒိၣ်ဃိာ်ယွၤ အဃိသတးဒီး ပှၤလၢတိစၢၤမၤစၢၤတၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, ဒီးလီၤဆီဒၣ်တၢ်ပဝဲသ့ၣ် ခရံာ်တၢ်အိၣ်ဖှိၣ် လူၤသီဖီဒ့ ဟ့ၣ်လီၤသးနီၢ်နီၢ်လီၤ. ပထံၣ်ဘၣ်လီၤ ပှၤဖီတၢ်တ့တၢ်သ့ၣ်တဖၣ်တအိၣ်ဘှံးဘၣ်နီတစဲးဘၣ်, ဒီးပှၤလၢဘိၣ်မ့ၤသ့ၣ်တဖၣ်တအိၣ်ဘှံးဘၣ်ဘၣ်, ဒီးပဒ့မုၣ်နီၢ်အဲၣ်ထူစ့ၢ်ကီး နီၢ်အဲၣ်ခုၣ်စ့ၢ်ကီး ဘၣ်သုးကျဲၤတၢ်န့ၣ် တအိၣ်ဘှံးဘၣ်နီတစဲးဘၣ်. ပၢ်စီဆှံယွၤဧၢ, ပထံၣ်ဒီးပသ့ၣ်ညါ ထံထံဆးဆးလီၤ. အဃိသတးဒီး ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ကအိၣ်ဒီးဂံၢ်ဒီးဘါ, ဒီးကမၤဘၣ်တၢ်ဆူညါဒံး ဒီးတကးဒံးဘၣ်အဝဲသ့ၣ်န့ၣ် ပထံၣ်ဘၣ်လၢ တၢ်မဲာ်မုာ်နါဆၢအိၣ်ကိးဂၤဒဲးလီၤ. အိၣ်ဒီးတၢ်သူၣ်အိၣ်သးအိၣ်ကိးဂၤဒဲးလီၤ. ပှၤဟဲအဖုတဖၣ်အဖု, ဒီးဘၣ်ဟ့ၣ်တၢ်မၤစၢၤသ့ၣ်တဖၣ်အါဒိၣ်မး, တမ့ၢ်ထဲလၢတၢ်လီၢ်ဖဲအံၤဘၣ် လၢထံကျိဘါခီ ဘၣ်လဲၤဝဲကီကီခဲခဲအိၣ်ဝဲဒၣ်စ့ၢ်ကီး အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်အတၢ်ဖံးတၢ်မၤ, ဟ့ၣ်ခီဟ့ၣ်နီၤတၢ်အီၣ်တၢ်အီတခါအံၤ, ကလဲၤအသးဂ့ၤဂ့ၤဘၣ်ဘၣ်, တၢ်လိၣ်တၢ်လဲၤသုတအိၣ်တဂ့ၤ, အဝဲသ့ၣ်ဒုးမၤလၢလၢၢ်သးလီၤ. အဃိသတးဒီးကစၢ်ဧၢ, ဆီၣ်ထွဲအဝဲသ့ၣ်, ဆိၣ်ဂ့ၤအဝဲသ့ၣ်, ဆိၣ်ဂ့ၤကယဲၢ်ပှၤလၢဖီတၢ်တ့တၢ်, ပှၤလၢပီမ့ၤ, ပှၤလၢသွဲၣ်ပသၢသးကါအစး, အဝဲသ့ၣ်ခဲလၢာ်ခဲဆ့ ပှၤဘိၣ်မ့ၤဘိၣ်ထံသ့ၣ်တဖၣ်, ဖိမုၣ်ဖိခွါသ့ၣ်တဖၣ်, တၢ်ခဲလၢာ်န့ၣ် ကဘၣ်လီၢ်ဘၣ်စး, မၤဝဲလၢတၢ်သးခုအသိး, အဝဲသ့ၣ်ကဘၣ်ဆိၣ်ဂ့ၤလၢလၢပှဲၤပှဲၤ, ပှၤလၢအီၣ်တၢ်အီတၢ်သ့ၣ်တဖၣ်စ့ၢ်ကီး, ကအိၣ်ဒီးတၢ်သးခု ကအိၣ်ဒီးတၢ်စံးဘျုးကစၢ်, ခီဖျိလၢကစၢ်ဆိၣ်ဂ့ၤအဝဲသ့ၣ်အဃိကသ့စ့ၢ်ကီးန့ၣ်, ပအးလီၤတၢ်ခဲလၢာ်လၢကစၢ်အစုပူၤစ့ၢ်ကီးန့ၣ်လီၤ. ပစံးဘျုးနၤလၢပအိၣ်ဒီး တၢ်သးခုကစီၣ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်ခွ့ၡၢၣ်ခိၣ်နၢ်သ့ၣ်တဖၣ်စ့ၢ်ကီး ကအိၣ်စ့ၢ်ကီးဒီးအတၢ်သုးတၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးတၢ်ကီတၢ်ခဲအိၣ်ဝဲဒၣ်အါမးန့ၣ်လီၤ. အဃိသတးဒီးပၢ်ဧၢ, အဝဲသ့ၣ်အတၢ်သုးတၢ်ကျဲၤသ့ၣ်တဖၣ်န့ၣ် ကလဲၤအသးဂ့ၤဂ့ၤဘၣ်ဘၣ်, ခီဖျိနတၢ်ကဟုကယာ် နတၢ်ပၢဆှၢအဝဲသ့ၣ်, ဒီးကလဲၤတုၤလၢပှၤလၢဘၣ်ကီဘၣ်ခဲသ့ၣ်တဖၣ်အဂီၢ်, ကမၤစၢၤဘၣ်ဝဲပှၤဘၣ်ကီဘၣ်ခဲသ့ၣ်တဖၣ် ဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီး ပဃ့ထုကဖၣ်စ့ၢ်ကီးန့ၣ်လီၤ. တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး ကလဲၤအသးဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီးန့ၣ်, ခရံာ်တၢ်အိၣ်ဖှိၣ်သ့ၣ်တဖၣ်တနီၤအိၣ်လၢထံကျါလီၤ, လီၤပြံလီၤပြါလီၤ. အဃိသတးဒီးပၢ်စီဆှံယွၤဧၢ, ခီဖျိလၢတၢ်ဒုးတၢ်ယၤတမျိုး, ခဲအံၤအါထီၣ်ထံဒိၣ်ဃိာ်ယွၤတမျိုး, အဃိသတးဒီး ပှၤဘၣ်ကွၢ်ဆၢၣ်မဲာ်ဒီး တၢ်သူၣ်ဖှီၣ်သးယာ် တၢ်ကိၢ်တၢ်ဂီၤ တၢ်ကီတၢ်ခဲအိၣ်ဝဲဒၣ် အကလုာ်ကလုာ်အမျိုးမျိုးစ့ၢ်ကီးန့ၣ်လီၤ. လၢတၢ်လီၢ်ကိးပူၤဒဲးန့ၣ်လီၤ. ခဲအံၤပသ့ၣ်ညါဘၣ်လၢပဝ့ၢ်ပူၤ ထံလီၤတစဲးလံ, ဘၣ်ဆၣ်သနာ်က့ဒီး ပနၢ်ဟူဘၣ်တၢ်ကစီၣ် ထံကထီၣ်အါထီၣ် ခံပ့ၤသၢပ့ၤလွံၢ်ပ့ၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ထံလီၤန့ၣ် လဲၤလီၤက့ၤဝဲဒၣ်ဆူ ကီၢ်ဆီထံးတခီပၤလီၤ. ဒီးပနၢ်ဟူဘၣ်လၢပှၤလၢကလဲၤမၤစၢၤတၢ်သ့ၣ်တဖၣ်စ့ၢ်ကီး ဘၣ်တၢ်တြီအီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဝံသးစူၤ ကွၢ်လီၤဒီးသုးကျဲၤဘၣ်တၢ်အဂ့ၤကတၢၢ်လၢထံဖိကီၢ်ဖိလၢကီၢ်ဆီထံးသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ပဝဲသ့ၣ်တဖၣ် ပကွၢ်ဆၢၣ်မဲာ်ဘၣ်လံ, အဝဲသ့ၣ်တဖၣ်သုတဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်တဂ့ၤ. ပှၤမ့ၢ်ဟ့ၣ်ပလီၢ်အဝဲသ့ၣ်န့ၣ် ကအိၣ်ဒီးတၢ်ဒိကနၣ်, ဒီးကသုးလီၢ်သုးကျဲ ဒီးကပူၤဖျဲးကိးဒံကိးဂၤဒဲး ကသ့အဂီၢ်စ့ၢ်ကီးန့ၣ်, ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ် လၢတၢ်လီၢ်ကိးပူၤဒဲးစ့ၢ်ကီးန့ၣ်တက့ၢ်. ပမၤမနုၤမးတသ့ဘၣ်, ခဲတမံၤပကွၢ်ထီၣ်တၢ်လၢနအိၣ်ဒီး ပဃ့တၢ်ဒ်သိးပကဒိးန့ၢ်တၢ်မၤစၢၤလၢနအိၣ်န့ၣ်လီၤ. နမ့ၢ်ပဂံၢ်ပဘါလီၤ. နမ့ၢ်တၢ်မၤစၢၤပှၤအလီၢ်လီၤ. အဃိသတးဒီးပၢ်ဧၢ, ဝံသးစူၤသးကညီၤဒီး လူလီၤဘၣ်နတၢ်ဆိၣ်ဂ့ၤ လၢကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး ထံဒိၣ်ဃိၣ်ယွၤသ့ၣ်တဖၣ်ခဲလၢာ်ခဲဆ့ လၢတၢ်လီၢ်ကိးပူၤဒဲးစ့ၢ်ကီးန့ၣ်တက့ၢ်. ပနၢ်ဟူဘၣ်စ့ၢ်ကီးလၢ ဝ့ၢ်တကူၣ်စ့ၢ်ကီး အဝဲသ့ၣ်န့ၣ် 15, 16, 17 ထံကဒိၣ်ပနၢ်ဟူဒ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်ယွၤဧၢ, ထံကီၢ်တဘ့ၣ်အံၤအိၣ်လၢနစုညါသးအပူၤန့ၣ်လီၤ. အဃိသတးဒီး ဝံသးစူၤခုကယာ်ဒီးမၤစၢၤဘၣ်ဒ်သိး ထံဖိကီၢ်ဖိသ့ၣ်တဖၣ် သုတကွၢ်ဆၢၣ်မဲာ်ဘၣ်တၢ်သံတၢ်ပှၢ်တဂ့ၤ, သုတကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်တဂ့ၤန့ၣ် မ့ၢ်ပတၢ်ဃ့ကညးကစၢ်သးဘိဒီး အးလီၤထံကီၢ်တဘ့ၣ်အံၤ, အးလီၤထံဖိကီၢ်ဖိ ကိးဒံကိးဂၤဒဲးလၢကစၢ်အစုပူၤန့ၣ်လီၤ. ခဲအံၤဒၣ်လဲာ် ပနၢ်ဟူဘၣ်လၢမဟါနံၤကၢၢ်လၢကၠီတွ့ခီဖး ပှၤစိာ်သ့ၣ်တဖၣ်လီၤထွံဝဲ ဒီးပှၤဘၣ်မၤ ဒ်သိးသုတအိၣ်အသးလၢထံကၢၢ်နံၤတဂ့ၤ, မ့မ့ၢ်တခီပှၤဘၣ်ထိၣ်ထွံလီၤကွံာ် ဒ်န့ၣ်စ့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, တၢ်မၤအသးကီခဲဒိၣ်မး ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ နအိၣ်ဒီးနတၢ်သုးတၢ်ကျဲၤ, နအိၣ်ဒီးနဆၢနကတီၢ် အဃိသတးဒီး ပအၢၣ်လီၤတၢ်ဘၣ်နသးစ့ၢ်ကီးန့ၣ်လီၤ. ဒ်ပမ့ၢ်နဖိနလံၤအသိး ဟ့ၣ်ဆူၣ်ထီၣ်ပဂံၢ်ပဘါ, မၤစၢၤဘၣ်ဒ်သိး ပဝဲသ့ၣ်လၢပပူၤဖျဲးဒီးတၢ်ကီတၢ်ခဲတဖၣ်အံၤ ပအိၣ်ဒီးတၢ်တိစၢၤမၤစၢၤပှၤဂၤန့ၣ် ပသုတလီၤဘှံးတဂ့ၤတကးဒံးဘၣ်, ပကမ့ၢ်ပှၤသ့ၣ်တဖၣ်လၢ ဒိးပၢဒိးဆှၢပသးလၢကစၢ်, ပသးသမူအတၢ်လဲၤ မုာ်ဂ့ၤဖှီၣ်ဂ့ၤ ကအိၣ်လၢကစၢ်အစုပူၤ, ကစၢ်ကဆှၢပှၤ, ပကအိၣ်ဒီးတၢ်နာ်အဒိၣ်အယိာ် ဒီးတၢ်သူၣ်ဂၢၢ်သးကျၢၤကသ့အဂီၢ်စ့ၢ်ကီး ပၢပၢဘၣ် ပဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤညါအံၤစ့ၢ်ကီး ပစံးဘျုးကစၢ်သးဘိလၢ ပပၢၢ်ထီၣ်ဘၣ်ဒီးပစးထီၣ်ဘၣ် ပမုၢ်နံၤဒီးကစၢ်သးဘိ, ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိဂ့ၤဂ့ၤဘၣ်ဘၣ်အဃိန့ၣ်လီၤ. ခရံာ်တၢ်အိၣ်ဖှိၣ် အိၣ်ဒီးပိာ်မုၣ်ကရၢ တၢ်ထုကဖၣ်တဲာ်နံၤစ့ၢ်ကီးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ဒ်သိး တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ် မိၢ် ဖိမုၣ်သ့ၣ်တဖၣ် ပိာ်မုၣ်သ့ၣ်တဖၣ်လၢနုာ်လီၤတၢ်ထုကဖၣ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢပာ်စီဆှံသး ဒီးအဝဲသ့ၣ်အတၢ်ဃ့ထုကဖၣ်သ့ၣ်တဖၣ်န့ၣ် ကထီၣ်ဘးဆူကစၢ်အအိၣ်ဒီးလၢပှဲၤလၢတၢ်ဘၣ်ကစၢ်အသးကသ့အဂီၢ်, ပၢ်စီဆှံယွၤဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး သရၣ်သးဒ် အဝဲစ့ၢ်ကီးအိၣ်ဒီးအတၢ်လဲၤတၢ်က့ၤန့ၣ်လီၤ. တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, အိၣ်ဒီးဆံးကဲး အိၣ်ဒီးသွံၣ်ထီၣ် လီၤဘှံးလီၤတီၤ တဘျီတခီၣ်ဒီးတၢ်ညၣ်ဂိၢ်ထီၣ်အီၤ ခိၣ်သၣ်ဃံဆါအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးလၢဘီမုၢ်တၢ်သးခုကစီၣ်အဂီၢ် တတ့ၢ်စၢ်လီၤအဂံၢ်အဘါနီတစဲးဘၣ်. ဆိၣ်ဂ့ၤအီၤဒီး လၢတၢ်လဲၤတၢ်က့ၤ ကပူၤဖျဲးဒီးတၢ်ကီတၢ်ခဲ ပှၤလၢလဲၤသကိးအီၤဒီးအီၤသ့ၣ်တဖၣ်ခဲလၢာ်ခဲဆ့စ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါလၢကစၢ်အတၢ်ပၢဆှၢအပူၤ, မၤသးဘိလၢခီၣ်လ့ၢ်ခိၣ်ဆါ ဖိမုၣ်ဖိခွါလၢတၢ်ဆူးတၢ်ဆါ လၢသးနါပှၢ်မ့ၢ်ဂ့ၤ, လၢလ့ပဲနၢ်မ့ၢ်ဂ့ၤ, သရၣ်ယူဒံစ့ လၢပူၤလီၢ်ပူၤကျဲမ့ၢ်ဂ့ၤ, ကဘျါက့ၤဝဲ ကအိၣ်က့ၤဒီးတၢ်သူၣ်ခုသးခုတၢ်ဂံၢ်တၢ်ဘါ ကိးဒံကိးဂၤဒဲးကသ့အဂီၢ်စ့ၢ်ကီး ဆိၣ်ဂ့ၤပၢဆှၢဘၣ်ဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် ပဖိခွါ Macario Blessed အဝဲစ့ၢ်ကီး ပသ့ၣ်ညါဘၣ်လၢကိးညါထီၣ်လံ, ဘၣ်ဆၣ်သနာ်က့ဒီး ဘၣ်ကသါဝဲ oxygen ဒ်န့ၣ်လီၤ. အဃိသတးဒီးဆိၣ်ဂ့ၤအီၤ, ပဃ့တ့ၢ်တၢ်လၢအဂီၢ်, ပဃ့ကဒီးလီၤ, ပနာ်ဒီးပသ့ၣ်ညါလၢနထံၣ်နသ့ၣ်ညါအီၤ, ဒီးပဃ့နၤဒ်သိးနကဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပဖိခွါစီၤၡံမိၣ်စ့ၢ်ကီး အဝဲအခိၣ်သၣ်ဃံဆါအဃိသတးဒီး ဘၣ်မၤဝဲ biopsy ဘၣ်ဆၣ်ပှၤတသ့ၣ်ညါဘၣ်အဃိသတးဒီး ကဘၣ်ကွဲးဝဲ ဒီးကဘၣ်မၤ biopsy အသီတဘျီစ့ၢ်ကီးန့ၣ်လီၤ. အဃိသတးဒီးအိၣ်ဒီးကသံၣ်သရၣ်လၢ ကကွဲးအီၤ ကကါအီၤ biopsy မ့ၢ်န့ၢ်စ့ၢ်ကီး ကမ့ၢ်ဒၣ်ဝဲ သုတမ့ၢ်တၢ်ဒိၣ်ဒိၣ်မုၢ်မုၢ်တဂ့ၤ, မ့မ့ၢ်တခီ ကမ့ၢ်ဒၣ်ဝဲဒၣ် တၢ်လၢ တကီတခဲဘၣ် ခီဖျိကစၢ်အဘျုးအဖှိၣ် ဒီးကဘျါက့ၤဝဲဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ထံလီၢ်ကီၢ်ပူၤ လီၤဆီဒၣ်တၢ်လၢပတီအူဝ့ၢ်ဖဲအံၤ ထံလီၤလံ, ဘၣ်ဆၣ်သနာ်က့ဒီးတၢ်ဘၣ်အၢဘၣ်သီသ့ၣ်တဖၣ်ကအိၣ်ဝဲဒံး, ပှၤဘၣ်အိၣ်လၢထံကျါသ့ၣ်တဖၣ်အိၣ်ဝဲဒံးစ့ၢ်ကီးန့ၣ်လီၤ. လီၤဆီဒၣ်တၢ်ဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ် ကအိၣ်ဒီးဂံၢ်ဒီးဘါ, တကးဒံးဘၣ် ဖိဒံဖိသၣ်သ့ၣ်တဖၣ်စ့ၢ်ကီး ကအိၣ်ဒီးဂံၢ်ဒီးဘါ ကအိၣ်ဆူၣ်အိၣ်ချ့ကသ့အဂီၢ် သုတဒိးန့ၢ်တၢ်ဆူးတၢ်ဆါ အအၢအသီတဂ့ၤ, မ့မ့ၢ်တခီ ပှၤကိးဂၤဒဲးလၢအအိၣ်လၢထံကျါမ့ၢ်ဂ့ၤ, လၢသုးလီၢ်သုးကျဲသ့ၣ်တဖၣ်မ့ၢ်ဂ့ၤ, ဆၢကတီၢ်မ့ၢ်ဘၣ်ဒီးကဘၣ်က့ၤ ရှဲလဲက့ၤအဟံၣ်အဃီဒ်န့ၣ်လီၤ. ကပံာ်ဘါဘီသ့ၣ်တဖၣ် ဒီးဂုၢ်သ့ၣ်တဖၣ် တၢ်ဖိဃၢ်သ့ၣ်တဖၣ် သု တအိၣ်တဂ့ၤ. မ့မ့ၢ်တခီန့ၣ် တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးက့ၤဝဲ ဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီး ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပစံးဘျုးနၤလၢပအိၣ်လၢတၢ်လီၢ်တကဝီၤဖဲအံၤလၢသရိာ်စိမိၤကပိာ်ကပၤ ပကဲထီၣ်တၢ်မၤစၢၤလၢပှၤဂၤအဂီၢ်အဃိ တၢ်ဘျုးဒိၣ်မးလီၤပၢ်ဧၢ. ပကမ့ၢ်ပှၤသ့ၣ်တဖၣ်လၢ ကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်ဆူညါကသ့အဂီၢ်န့ၣ် မၤစၢၤပှၤ ဆိၣ်ဂ့ၤပှၤ ပၢပှၢၤပှၤ ဒီးသူဘၣ်ပဝဲသ့ၣ်ကိးဒံကိးဂၤဒဲးစ့ၢ်ကီး မ့ၢ်ပတၢ်အးလီၤပသးလၢကစၢ်အစုပူၤစ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိလၢ ပဘူၣ်ထီၣ်ဘါထီၣ်တၢ်အဆၢကတီၢ် ပဖိမုၣ်သရၣ်မုၣ်အဲၣ်ဒူၣ် အဝဲပၢၤလီၢ်ဆ့ၣ်နီၤလီၤ. တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်ဒီးလၢတၢ်တူၢ်တံၢ်တူၢ်တမှံၤ တၢ်ဘီမုၢ်တၢ်သးခုကစီၣ် တၢ်ဖံးတၢ်မၤ တၢ်မၤစၢၤပှၤဆူးပှၤဆါ ပှၤလၢလိၣ်တၢ်မၤစၢၤသ့ၣ်တဖၣ် ဘၣ်ဆှၢထီၣ်ဆှၢလီၤဝဲခီၣ်ပဲာ်ပၢ်အသးဒိၣ်မးလီၤ. ဘၣ်ဆၣ်သနာ်က့ တကုကဆှါနီတစဲးဘၣ်, ဆိၣ်ဂ့ၤအီၤလၢလၢပှဲၤပှဲၤ, ဃုာ်ဒီးဝၤသးဘိဖိမုၣ်ဖိခွါဒီးမိၢ်ဒီးဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲး, ဒီးသူဝဲသ့ၣ်လၢဘီမုၢ်တၢ်သးခုကစီၣ်ဆူညါစ့ၢ်ကီး ပအးလီၤအီၤလၢနစုပူၤန့ၣ်လီၤ. ပဖံဖံသရၣ်မုၣ်လီၤ. သရၣ်မုၣ်ဟဲလံနၤအနီၢ်ကစၢ်ဒၣ်ဝဲ တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်ဒီးဟ့ၣ်လီၤသးနီၢ်နီၢ်လီၤ. ပဃ့အီၤတၢ်မၤစၢၤတဘျီလၢ်လၢ်န့ၣ် တညဲဝဲနီတဘျီဘၣ်, မၤစၢၤပှၤလၢတၢ်နံၤကမှံလီၤအဃိ ဆိၣ်ဂ့ၤအီၤလၢလၢပှဲၤပှဲၤ, ဃုာ်ဒီးဝၤသးဘိဒီးဖိမုၣ်ဖိခွါသ့ၣ်တဖၣ်ကိးဂၤဒဲး, ကမၤဘၣ်ဒံးတၢ်သးခုကစီၣ်ဆူညါ, ကမၤလၤကပီၤဘၣ်ဒံးကစၢ်ပှဲၤဒီးတၢ်သးခုကသ့အဂီၢ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢပှဲၤစ့ၢ်ကီးန့ၣ်တက့ၢ်. ပအိၣ်ဒီးဖိမုၣ်ဖိခွါသ့ၣ်တဖၣ်လၢ အံးထွဲကွၢ်ထွဲန့ၢ်ပှၤစဲးဖီကဟၣ်လီၤ. မ့ၣ်အူတဟဲဘၣ် ဘၣ်ဆၣ်သနာ်က့ဒီး အဝဲသ့ၣ်အိၣ်ဒီး တၢ်ကူၣ်ဘၣ်ကူၣ်သ့လၢနဟ့ၣ်အဝဲသ့ၣ် ဒီးသုကျဲဝဲ ဒ်သိးပှၤလၢတၢ်လီၢ်အယံၤသ့ၣ်တဖၣ် ကနၢ်ဟူကစၢ်အကလုၢ်ရှဲရှဲအဃိသတးဒီး ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ပဖိမုၣ်သရၣ်မုၣ်အ့စၣ်ဒံ အိၣ်ဒီးတၢ်ကူၣ်ဘၣ်ကူၣ်သ့အါမး, ဒီးဟ့ၣ်ခီဟ့ၣ်နီၤဝဲလၢ ဖိမုၣ်ဖိခွါသ့ၣ်တဖၣ် ဒီးအဝဲသ့ၣ်သ့ထီၣ်ဘၣ်ထီၣ်လီၤ. ဒီးပထံၣ်ဘၣ်လၢတၢ်တိစၢၤမၤစၢၤပှၤဘၣ်ကီဘၣ်ခဲသ့ၣ်တဖၣ်စ့ၢ်ကီး ဟ့ၣ်လီၤအသးဒီနံၤဒီနံၤစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ, ဆူညါအတၢ်အိၣ်မူ ကမ့ၢ်ပှၤတဂၤလၢဘၣ်ဆိၣ်ဂ့ၤလၢလၢပှဲၤပှဲၤလၢကစၢ်သးဘိ ဒီးကသးခုလၢကစၢ်အပူၤထီဘိတဘိယူၢ်ဃီကသ့အဂီၢ်စ့ၢ်ကီး ပအးလီၤအီၤန့ၣ်လီၤ. ပဖိမုၣ်လၢဒိးန့ၢ်ပှၤတၢ်ဂီၤစ့ၢ်ကီး တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, မ့ၢ်ပှၤမၤလိတၢ်ဖိလီၤ. ဘၣ်ဆၣ်သနာ်က့ဒီး မၤလၤကပီၤကစၢ်လၢ တၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်ဒိတၢ်ဂီၤမ့ၢ်ဂ့ၤ, အဃိသတးဒီးပၢ်ဧၢ, ဆိၣ်ဂ့ၤအီၤလၢအတၢ်အိၣ်မူဆူညါ, ကမ့ၢ်ပှၤတဂၤလၢသးခုလၢနီၢ်ခိ, ကအိၣ်ဒီးကလၢပှဲၤဒီးနီၢ်ခိဂံၢ်ဘါနီၢ်သးအဂံၢ်ဘါ, မၤလၤကပီၤကစၢ်သးဘိလၢအတၢ်အိၣ်မူပူၤကသ့အဂီၢ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ပဖိပလံၤ လၢအိၣ်လၢကၠိကရၢၢ်ပူၤသ့ၣ်တဖၣ်စ့ၢ်ကီး ပထံၣ်ဘၣ်သရၣ်မုၣ်စ့ဒိၣ်ဒီးအဖိအလံၤသ့ၣ်တဖၣ် ခဲလၢာ်ခဲဆ့ ဒီးပှၤလၢအိၣ်ဖဲအံၤသ့ၣ်တဖၣ် လဲၤမၤစၢၤတၢ်လၢလူၤသီဖီဒ့ဒီနံၤဒီနံၤစ့ၢ်ကီးန့ၣ်လီၤ. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ဒၣ်ပဖိပလံၤတံၢ်နီၢ်သ့ၣ်တဖၣ်လီၤပၢ်ဧၢ, တမ့ၢ်ပှၤသမှံဘၣ်, တမ့ၢ်ပှၤဟဲအိၣ်ကဒုဘၣ်, ကဲထီၣ်ဟံၣ်ဖိဃီဖိလံ. အဃိသတးဒီး အဝဲသ့ၣ်တဖၣ်န့ၣ် တိစၢၤမၤစၢၤ ပှၤလၢလိၣ်တၢ်မၤစၢၤသ့ၣ်တဖၣ် လၢာ်ဂံၢ်လၢာ်ဘါစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တနံၤညါအံၤ ပဘူၣ်ထီၣ်ဘါထီၣ်နၤဝံၤဒီး ပကအိၣ်ဒီးတဂၤဒီးတဂၤ တၢ်ဖံးတၢ်မၤ တၢ်လဲၤတၢ်က့ၤ တၢ်သုးတၢ်ကျဲၤသ့ၣ်တဖၣ် ကအိၣ်ဝဲစ့ၢ်ကီးန့ၣ်လီၤ. တဂၤဒီးတဂၤ ပအးလီၤတၢ်ခဲလၢာ်လၢကစၢ်အစုပူၤန့ၣ်လီၤ. ဆိၣ်ဂ့ၤဘၣ်မိၢ်ပၢ်ခိၣ်နၢ်လၢဟဲဘူၣ်ဟဲဘါတၢ်လၢသရိာ်စိမိၤအံၤ သ့ၣ်တဖၣ်စ့ၢ်ကီး အိၣ်ဒီးသူၣ်က့သးပှၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဖိဒံဖိသၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပအးလီၤပတၢ်အိၣ်မူလၢကစၢ်အစုပူၤခဲလၢာ်ခဲဆ့န့ၣ်လီၤ. ဝံသးစူၤပၢဆှၢပှၤလၢဒီတနံၤပတၢ်လဲၤ ပဘူၣ်ထီၣ်ဘါထီၣ်ဝံၤဒီး ပကက့ၤလၢတၢ်သးခု ကစၢ်အကလုၢ်ကထါလၢပနၢ်ဟူကအိၣ်လၢပသးပူၤ, ဒီးပကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ဆိၣ်ဂ့ၤလၢပှၤလၢ ဘၣ်ထွဲဒီးပဝဲသ့ၣ်တဖၣ်ကိးဂၤဒဲးအဂီၢ်ကသ့, တုၤလၢမုၢ်ဟါတစု ပကလဲၤခီဖျိဘၣ်လၢကစၢ်အတၢ်ပၢဆှၢပှၤဒီး ပကအိၣ်ဒီးတၢ်စံးဘျုးက့ၤကစၢ်လၢမုၢ်ဟါအဆၢကတီၢ်ကသ့စ့ၢ်ကီး. ပၢ်စီဆှံယွၤဧၢ, ပၢဆှၢဘၣ်ပဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်အိၣ်ဒီးပသရၣ်ဒိၣ်အတၢ်သုးတၢ်ကျဲၤလၢ ကစံးဘျုးကစၢ်ယွၤ, ကမ့ၢ်တၢ်စံးဘျုးလၢထီၣ်ဘးဆူကစၢ်ယွၤအအိၣ်, ဒီးကဘၣ်ဆိၣ်ဂ့ၤအါထီၣ်လၢအတၢ်အိၣ်မူပူၤလၢနီၢ်ခိနီၢ်သးကသ့အဂီၢ်, ပအးလီၤစ့ၢ်ကီးတၢ်စံးထီၣ်ပတြၢၤအဆၢကတီၢ်တခါအံၤလၢကစၢ်အစုပူၤစ့ၢ်ကီးန့ၣ်လီၤ. ပတၢ်ဂ့ၤတၢ်ဝါတအိၣ်ဘၣ်, ပသးအတၢ်ဃ့သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့ဒီးတလၢပှဲၤဘၣ်. ပၢ်စီဆှံယွၤဧၢ, မၤလၢပှဲၤဘၣ်ဖဲဒၣ်တၢ်ဘၣ်နသး, ခီဖျိကစၢ်ခရံာ်သးဘိမံၤစီဆှံအဃိ ပဃ့ကညးနၤစံးဘျုးနၤအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၤ ဒ်ပပျၢ်ကွံာ်ပှၤဂၤကမၤအိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးလၢယွၤဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢအိၣ်လၢခရံာ်အပူၤ ဒီးပာ်လၢယွၤလၢအမဲာ်ညါတထံၣ်ဃီကိးဂၤဒဲးဒီးစးထီၣ်တၢ်ဖံးတၢ်မၤ, စးထီၣ်တၢ်အိၣ်မူ, ဒီးဒူၣ်ဖိထၢဖိသ့ၣ်တဖၣ်လၢလဲၤခီဖျိသ့ၣ်ဒီတနံၤညါအံၤဒီးချုးန့ၢ်မုၢ်နၤအဆၢကတီၢ်သ့ၣ်တဖၣ်အလိၤစ့ၢ်ကီး, ဒီးယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ, ဒီးစးထီၣ်တၢ်ဖံးကလးလၢဘၣ်ထီၣ်တဆါဟံၣ်, ဃုာ်ဒီးတံာ်သးလၢအိၣ်ဒီးတၢ်လဲၤတၢ်က့ၤ, ဒီးတကးဒံးဘၣ် ကစၢ်ဖိမုၣ်ဖိခွါလၢ တနံၤညါအံၤကအိၣ်ဒီးတၢ်မၤစၢၤပဒီပုၢ်ဝဲၢ်လၢဘၣ်ကီဘၣ်ခဲ, ဒီးတကးဒံးဘၣ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးထံဒိၣ်အတၢ်လီၢ်အံၤ, ဒူသဝီဝ့ၢ်ကိးချၢၣ်ဒဲးကစၢ် ကတဲာ်ကတီၤတၢ်ဆိၣ်ဂ့ၤ ဒ်သိးဖိလံၤသ့ၣ်တဖၣ်ကပူၤဖျဲးဒီး တၢ်လီၤပျံၤလီၤဖုးအံၤဒီး ကမ့ၢ်ပှၤသ့ၣ်တဖၣ်လၢထူၣ်ဖျဲးဒီးကန့ၢ်ကိးဂၤဒဲး, ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢအိၣ်လၢသရိာ်စိမိၤပူၤလၢဘူၣ်ထီၣ်ဘါထီၣ်ကစၢ်ယွၤမ့ၢ်ဂ့ၤ, ဒီပုၢ်ဝဲၢ်လၢအိၣ်လၢ Zoom meeting ပူၤ Facebook Live Stream, YouTube ဒီး Telegram ဒီးပဒီပုၢ်ဝဲၢ်လၢအမၤသကိးတၢ်ကိးဂၤဒဲး, ဃုာ်ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးတၢ်စံးဘျုးစံးဖှိၣ် ပဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, တနံၤအံၤတၢ်လၢပကဖံးမၤအီၤခဲလၢာ်ခဲဆ့အံၤန့ၣ်, ယွၤအတၢ်ဆိၣ်ဂ့ၤကဘိၣ်ဘၢပဝဲသ့ၣ်တဖၣ်ကိးဒ်နီၢ်ဂၤဒဲး, ဒီးချုးန့ၢ်ပဝဲသ့ၣ်တဖၣ်ကိးဒ်နီၢ်ဂၤဒဲး တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒ်နီၢ်ဂၤဒဲးတုၤထီၣ်န့ၣ်တက့ၢ်. မ့ၢ်ထံၣ်အသးလၢနၢ်တစံတၢ်ဘူၣ်တၢ်ဘါ.